ကဲ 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 ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါအံၤ တဟါညါအံၤ ပဟဲတိၢ်နီၣ်လီၤပသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပၠးဂုာ်တမူတကိးမုၢ်ဂၤဖးတံၢ် ဖံဖံဖုဖုကိးဒံနီၢ်ဂၤဒဲး လၢတဲတၢ်တဲဖိလၢအသီတဖျၢၣ်နီၤ. ဒီးတၢ်တဲဖိတဖျၢၣ်အံၤနီၤ ယံာ်ဝဲဒၣ်မံၤလၢတဲ ဖိၣ်ဃဲဖးသွဲၣ်လၣ်နီၤ, ဖိၣ်ဃဲဖးသွဲၣ်လၣ် ဒီးအဖံမုၣ်ကမဲနီၤ, ဖိၣ်ဃဲဖးသွဲၣ်လၣ် ဒီးအဖံမုၣ်ကမဲ လၢအဲၣ်ဘၣ်ဒီးကၠီပၤဖိမုၣ်တဒါနီၤ, လၢအဲၣ်ဘၣ်ဒီးကၠီပၤဖိမုၣ်တဒါ, အဂ့ၢ်အကျိၤဒီးကမၤသး ကလဲၣ်ကလီၢ်ဒီးနီၤ ပတသ့ၣ်ညါဘၣ်နီၤ. ဒီးပှၤကညီလၢမ့ၢ်နုာ်လီၤဒိကနၣ်ဘၣ်ယတၢ်လၢပျၢၤသ့ၣ်တဖၣ်ဒီးနီၤ ဝံသးစူၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲနီၤ. ပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲဖးသွဲၣ်လၣ်နီၤ, ဖိၣ်ဃဲဖးသွဲၣ်လၣ်ဒီး အဖံမုၣ်ကမဲနီၤ လၢအဲၣ်ဘၣ်ဒီးကၠီပၤဖိမုၣ်တဒါအံၤဒုးနီၤ, အဂ့ၢ်အကျိၤလီၤ. ပှၤနၤပှၤတဲဆိဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ကၠီပၤအခူအဝ့ၢ်န့ၣ်အိၣ်ဝဲဒၣ်တဖျၢၣ်နီၤ. တၢ်လၢကၠီပၤအခူအဝ့ၢ်တဖျၢၣ်န့ၣ်ဒုးနီၤ တဘၣ်လိၣ်တဲလၢၤဘၣ်ဒီး အဝဲန့ၣ်ဒုးလီၤဘီလီၤမုၢ်နီၤ, ပျဲၢ်ဖိဘီၣ်ဖိန့ၣ် အိၣ်ညီလၢနတဲလၢအကယၤလၢအကထိလီၤနီၤ. တၢ်တဲဒီးဝဲဒ်သိးလၢ တဲကၠီပၤတၢ်န့ၣ်နီၤ အိၣ်ဒီးဝဲဒၣ်ဒီးအဖိမုၣ်ဖိဒုးနီၤ သၢဂၤယဲနီၤ. ပှၤမ့မ့ၢ်လၢနတဲအဖိမုၣ်သၢဂၤန့ၣ်ဒုး အတဒါတၢ်န့ၣ်နီၤ ဒိၣ်တၢ်ပိာ်မုၣ်န့ၣ်ဒုးနီၤ တဘၣ်လိၣ်တဲလၢၤဘၣ်နီၤ. ဒိၣ်တၢ်ဂ့ၤလၢနတဲဒီပုၢ်ဝဲၢ်ခဲလၢာ်န့ၣ်အကျါလီၤနီၤ. ကၠီပၤန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤပှၤနီၤ. တၢ်တနံၤန့ၣ် ဝဲကိးဃီၤဒၣ်လၢအဖိမုၣ်သၢဂၤန့ၣ်, အဝဲကိးဃီၤဒၣ်အဖိမုၣ်သၢဂၤန့ၣ်နီၤ ကဲဖိမုၣ်တဲဝဲ, သုဟဲဝဲလၢပၢ်အိၣ်တထံၣ်ဧါနီၤ. အဖိမုၣ်သၢဂၤန့ၣ်ဒီး ဝဲဟဲဒၣ်လၢနတဲလၢအအိၣ်န့ၣ်, တုၤလၢအဖိမုၣ်ဟဲတုၤလၢအအိၣ်တဘျီညါဝဲန့ၣ် တဲဝဲဒၣ်အဖိမုၣ်သၢဂၤန့ၣ် ပှၤအံၤ တဲဝဲဖိမုၣ်ဧၢနီၤ, ခါကန့ၣ်နီၤ သုသၢဂၤဒုးနီၤ ကြၢးဘၣ်လၢနီၤ သုဘၣ်အဲၣ်ဖိအဲၣ်ဝၤလံ တဲဝဲ, ဒီးသုညၣ်အိၣ်ထီၣ်လံ. ပှၤနီၤ တထံၣ်ညါန့ၣ်နီၤ တုၤလၢ အပၢ်တဲထီၣ်တၢ်ကါန့ၣ်ဝံၤတဘျီညါဝဲန့ၣ်နီၤ မ့မ့ၢ်လၢအဖိမုၣ်ဒိၣ်ခံဂၤန့ၣ်နီၤ ဝဲတဲဝဲဒၣ်အပၢ်န့ၣ် ပၢ်ဧၢ ဒီးပအဲၣ်ဖိပအဲၣ်ဝၤန့ၣ်မ့ၢ် တဲဝဲ, အဲၣ်ဖိအဲၣ်ဝၤန့ၣ်မ့ၢ် ဒီးပအိၣ်လၢနူပူၤထီပူၤယၤ တဲဝဲ, ပတထံၣ်ပိာ်ခွါနီတဘျီဒီး တၢ်ဒုးပကလဲၤအဲၣ်ဖိပကလဲၤအဲၣ်ဝၤဒီးကါလဲၣ်နီၤ. အပၢ်တဲအီၤန့ၣ်နီၤ တဘၣ်တၢ်နီတမံၤဘၣ်. မ့တမံၤဂ့ၤ မ့တမံၤဂ့ၤန့ၣ် စးထီၣ်ခဲမုၢ်ဆ့ၣ်န့ၣ် သးကမၢလီၤလၢသးပျဲၢ်ဖိသးဘီၣ်ဖိန့ၣ်နီၤ ကလဲၤလီၤကိးကယဲၢ်မ့ၢ်နီၤ ကၠီပၤခူဝ့ၢ်အိၣ်လၢဃၣ်ဃၢၤမ့ၢ်ဂ့ၤနီၤ သထ့ဖိခွါမ့ၢ်ဂ့ၤ ဒီးဒူဖိသဝီဖိမ့ၢ်ဂ့ၤဒီး ယကမၢဟဲလၢနီၤ နူမဲာ်ညါဒီးကိးဒံနီၢ်ဂၤဒဲး, ဟဲမ့ၢ်တုၤအီၤန့ၣ် ဒီးသုကစၢ်န့ၣ်ယွ့အီၤတဲဝဲ, ယွ့အီၤလၢသုကွၢ်ဂ့ၤနီၤ သုမ့ၢ်ဘၣ်အဲၣ်န့ၣ်အဲၣ်အီၤနီၤ. ဒီးပၢ်ဒီးမ့မ့ၢ်ကန့ၣ်ကန့ၣ်ယၤ တထံၣ်ညါန့ၣ် ဝဲကးကဒါလၢအဖိမုၣ်တဒါမး, ဝဲကးဒၣ်ဖိမုၣ်တဒါန့ၣ် ဒီးလၢ နဲဒၣ်မးဖိတဒါဧၢ တဲဝဲ, ပှၢ်တဲဝဲပၢ်ဧၢ မ့မ့ၢ်သးဒီးသးတယာ်တဘၣ်ဒံးဘၣ်တဲဝဲ, မ့တမံၤဂ့ၤ မ့တမံၤဂ့ၤနီၤ သးဝဲဒၣ်ဒီးသးကဃုဒ်သိးလၢနီၤ သးကစၢ်တၢ်ဃုထၢလီၤနီၤ. ဒီးအပၢ်တဲအီၤဒီးကွၢ်လၢနၤလီၤနီၤ ဖိတဒါဧၢ, ပှၢ်တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီပၤန့ၣ် ကိးဖိဒၣ်လၢအပျဲၢ်ဖိဘီၣ်ဖိမိၢ်ကၠံမးယၤန့ၣ်, ကဲတဲဝဲပျဲၢ်ဖိမိၢ်ကၠံမးယၤဧၢ ဒီးသုဟးက့ၤဝဲလၢအံၤတထံၣ်ညါနၤ, ခါကန့ၣ်န့ၣ်နီၤ ယတၢ်ပိာ်ယတၢ်တဲအိၣ်ဒီးသုဒုးနီတစဲးဖိနၤ. ပှၢ်တထံၣ်ညါန့ၣ်နီၤ ကၠီပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အဝဲဟးက့ၤဃီၤဝဲဒၣ်န့ၣ်နီၤ, အဝဲဟဲဒၣ်လၢနတဲကစၢ်စီၤပၤအီၤန့ၣ်, ဒီးဘၣ်ဒီးယဲတၢ်မနုၤလဲၣ်နၤ တဲဝဲကစၢ်စီၤပၤနကိးပှၤ, တဒံးဘၣ်ဂၤဘၣ်, ခါကန့ၣ်န့ၣ်နီၤ ပှၤယကဆဲးလံယကဆဲးလဲၣ်ဒီး ဒ်သိးလၢကစီၤပၤအခူဝ့ၢ်လၢအိၣ်လၢဃၣ်ဃၢၤအဖိခွါသ့ၣ်တဖၣ်န့ၣ်ဒီး ကသ့ၣ်ညါနၢ်ဟူဝဲကိးဒံနီၢ်ဂၤဒဲး, ဒ်သိးလၢသထ့ဖိခွါမ့ၢ်ဂ့ၤန့ၣ် ကသ့ၣ်ညါဝဲကိးဂၤဒဲးန့ၣ်, ခါကန့ၣ်နီၤ သးထုးထီၣ်လံ သးထုးထီၣ်လဲၣ်, မ့မ့ၢ်ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဟီဒုးနီၤ, သုလဲၤတဲဘၣ်န့ၣ် ဒီးစးထီၣ်ခဲမုၢ်ဆ့ၣ်န့ၣ် ကစီၤပၤမၢဟဲလၢနူပူၤဒုးကိးဒံနီၢ်ဂၤဒဲးနီၤ, ကယဲၢ်မ့ၢ်လၢအပိာ်ခွါနီၤ ပှၤနီၢ်သဘျ့သ့ၣ်တဖၣ်န့ၣ် ကဘၣ်ဟဲဝဲကိးဒံနီၢ်ဂၤဒဲးလီၤ. မ့မ့ၢ်ကန့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, အၢၣ်လီၤတူၢ်လိာ်ဒီးဝံၤလံ, တုၤလၢအၢၣ်လီၤတူၢ်လိာ်ဝံၤတဘျီညါန့ၣ်ဝဲန့ၣ်နီၤ, အဝဲလဲၤလီၤဒီးဒၢတဲဒူပူၤတဝီပူၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ, အဝဲလဲၤဝဲဒၣ်လၢဒူပူၤတဝီပူၤဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ထံၣ်ဒီးဝဲဒၣ်အ့ဒီး တၢ်တဂီၤညါဒီးကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီး အဝဲဟဲလီၤလၢဒူပူၤတဝီပူၤဒုးဂီၤလဲၣ်နၤနီၤ. မ့မ့ၢ်လၢအပျဲၢ်လၢအဂၤသ့ၣ်တဖၣ်န့ၣ်ဒီး လဲၤဆှၢဝဲလံာ်လဲၤဆှၢဝဲလဲၢ်လၢကစီၤပၤခူဝ့ၢ်လၢဃၣ်ဃၢၤန့ၣ်နီၤ, ပှၤတထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး တဲဝဲဒၣ်ပှၤဒူဖိပှၤတဝီဖိန့ၣ်, ကဲ ဒီးခါကန့ၣ်ဒုးနီၤ တမ့ၢ်ဘၣ်နီၤ မုၢ်ဂၤဖးတံၢ်သ့ၣ်တဲဝဲ, ဒိၣ်သ့ၣ်ဧၢနီၤ သုဖိခွါမ့ၢ်အိၣ်လၢအသဘျ့သ့ၣ်တဖၣ်န့ၣ်ဒီး စးထီၣ်ခဲမုၢ်ဆ့ၣ်ကီးန့ၣ် တဲဝဲ ကစီၤပၤဒုးမၢလဲၤကိးဒံနီၢ်ဂၤဒဲးလီၤ. လဲၤလၢအခူလၢအဝ့ၢ်န့ၣ်တဲဝဲ, ပှၤတထံၣ်ညါန့ၣ် နကလဲၣ်ခီလဲၣ်နၤ, ကစီၤပၤတၢ်ဒီးမၢလီၤတၢ်ဒီးမၢလီၤထဲ အပိာ်ခွါလဲၤလဲၤလၢပှၤနီၣ်သဘျ့လဲၤလဲၤတၢ်ဒီး အတၢ်ကူၣ်ထီၣ်ဖးလီၤဒီးကဘၣ်အိၣ်တမံၤနၤပှၤန့ၣ်, တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ်နီၤ လဲၤမၢလီၤဝဲဒၣ်ဒီးဝံၤလၢာ်လံ. တုၤလၢလဲၤမၢလီၤဝဲဒၣ်ဝံၤလၢာ်တဘျီညါန့ၣ်ဒီး အဝဲဟးက့ၤလီၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအခူလၢအဝ့ၢ်န့ၣ်, တုၤလၢဝဲဟးက့ၤတုၤလၢအခူအဝ့ၢ်တဘျီညါန့ၣ် ဒီးအဝဲတဲပၠးလၢနတဲကစီၤပၤန့ၣ်, အအံၤ တဲဝဲကစၢ်စီၤပၤဧၢ, ခါကန့ၣ်န့ၣ်နီၤ ပလဲၤတဲပၠးလၢနၤဘၣ်ဃးလၢနီၤ ဒူဖိတဝီဖိသ့ၣ်တဖၣ်ဒီးဝံၤလံ, ဒ်သိးလၢနီၤ ကစီၤပၤခူဝ့ၢ်လၢဃၣ်ဃၢၤဒီးပဆၢလံာ်ပဆၢလဲၢ်ဒီးဝံၤလံနီၤ, ဂ့ၤလံ တဲဝဲသုလဲၤတဲပၠးဘၣ်ဝံၤမ့ၢ်လီၤန့ၣ် ဒီးခဲမုၢ်ဆ့ၣ်န့ၣ်ဒုးနီၤ ယကစးက့ၤလၢဘၣ်ဃးလၢတဲယတၢ်ရဲၣ် ယတၢ်ကျဲၤလီၤနီၤ. ပှၤတထံၣ်ညါန့ၣ်ဒုးနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤမ့မ့ၢ်ကစီၤပၤဖိမုၣ်လၢအဒိၣ်ခံဂၤဒုးနီၤ တ့ထီၣ်သးဒုးတဲဂ့ၤဂ့ၤဝါဝါလီၤအဲၣ်လီၤကွံယါနီၤ, အတဒါတၢ်ဒုးနီၤ မၤဃံထီၣ်သးလၢထံလၢထံတဝံၤ, တုၤလၢဆဲးဃံထီၣ်သးဝံၤလၢတဘျီညါန့ၣ်နီၤ, တထံၣ်ညါန့ၣ် ဝဲဆ့ၣ်နီၤဒၣ်လၢနတဲတၢ်မဲာ်ညါန့ၣ် အိၣ်ခိးပာ်တၢ်ဒုးဃဲနီၤ. တစ့ၢ်ဖိဒီးန့ၣ် ပှၤဒူဖိပှၤတဝီဖိပှၤနီၣ်သဘျ့သ့ၣ်တဖၣ်န့ၣ်ဒုးဟဲလံနီၤ, ဟဲဟဲဟဲတုၤတကၠိၢ်ဖိန့ၣ်နီၤ ဝဲဟဲဖှိၣ်လၢနီၤ, ဒ်သိးလၢစီၤပၤဖိခွါသ့ၣ်တဖၣ်န့ၣ်နီၤ ဝဲဆ့ၣ်နီၤဝဲဒၣ်လၢနတဲတၢ်မဲာ်ညါန့ၣ် ပှၤတထံၣ်ညါန့ၣ် စီၤပၤန့ၣ်နီၤ ဟဲဆၢထၢၣ်လၢနတဲတၢ်မဲာ်ညါန့ၣ်, ကစီၤပၤန့ၣ် ဟဲဆၢထၢၣ်လၢတၢ်မဲာ်ညါန့ၣ် ဟဲတဲဝဲဒၣ်န့ၣ် ကဲ အဒုးတဲဝဲဖိဒိၣ်ကၢ်လံၤသ့ၣ်ဧၢ, ခါကန့ၣ်ဒုးနီၤ သုဟဲတုၤဒုးလၢာ်လံဧါ တဲဝဲ, ပှၤတဲအီၤဒုး ဟဲတုၤဒုးလၢာ်လံ တဲဝဲကစၢ်စီၤပၤ, ကဲ သုဟဲမ့ၢ်တုၤခဲလၢာ်တဘျီညါန့ၣ် ဒီးခါကန့ၣ်ဒုးနီၤ ပကစးထီၣ်က့ၤလၢဘၣ်ဃးလၢနီၤ ပတၢ်ရဲၣ်ပတၢ်ကျဲၤလီၤနီၤ. ပှၤတထံၣ်ညါန့ၣ်နီၤ ဒ်သိးလၢနတဲ ကစီၤပၤန့ၣ် အဖိမုၣ်ဒိၣ်ခံဂၤန့ၣ်ဒုးနီၤ အဝဲဟးဃုယွဲဒၣ်ဝၤလၢ နတဲကစၢ်တၢ်ဘၣ်သူၣ်ဘၣ်သးနီၤ ကစၢ်ကွၢ်ဒၣ်ဂ့ၤန့ၣ်နီၤ, မ့မ့ၢ်လၢအတဒါတၢ်န့ၣ်နီၤ လၢပှၤကျါန့ၣ်ဒုး ဝဲယွဲဝဲဒၣ်ယဲနီၤ, အဖိမုၣ်ဒိၣ်ခံဂၤန့ၣ် ဝဲယွဲယွဲယွဲပှၤတၢ်ဒုး ယမ့ၢ်မၤဒီးလၢနီၤ ပှၤဒူဖိပှၤတဝီဖိဒီးကဲဒီးလၢပှၤနီၢ်ဖှီၣ်ပှၤနီၢ်ယာ်ဒုးတပ့ၢ်ဘၣ်နီၤ, အဝဲယွဲယွဲဝဲတထံၣ်ညါန့ၣ်နီၤ ဝဲယွဲဒၣ်လၢနတဲစီၤပၤဖိခွါန့ၣ်တဂၤနီၤ, ဝဲယွဲဝဲဒၣ်လၢစီၤပၤဖိခွါတဂၤန့ၣ် ဝံၤတဘျီညါန့ၣ်နီၤ ဝဲဖီၣ်ထီၣ်ဝဲဒၣ်စုဒီး အဝဲဟးက့ၤကိးဃီၤဝဲဒၣ်လီၤနီၤ, ဒ်သိးလၢနတဲလၢ အနီၢ်လၢဝဲတဂၤန့ၣ်နီၤ, အနီၢ်လၢဝဲတဂၤန့ၣ်နီၤ ဝဲယွဲယွဲသ့ၣ်န့ၣ်ပှၢ်နီၤ, အဝဲတမၤလၢပှၤနီၢ်ဖှီၣ်ပှၤနီၢ်ယာ်ယဲဘၣ်နီၤ, ဝဲမၤဝဲဒ်သိးလၢ နတဲပှၤတၢ်အိၣ်ပှၤတၢ်ယၢၤနီၤ လၢပှၤကဲစီၤပၤဖိခွါယဲလီၤ. တထံၣ်ညါန့ၣ်နီၤ ဝဲယွဲဒၣ်နတဲဒီပုၢ်ဝဲၢ်ခံဂၤန့ၣ်နီၤ, အဝဲယွဲဒၣ်လၢနတဲစီၤပၤဖိခွါန့ၣ်ဒုးခံဂၤဒဲးလီၤနီၤ. အိၣ်တ့ၢ်က့ၤလၢအတဒါတၢ်န့ၣ်နီၤ ဝဲယွဲလံနီၤ, ဝဲယွဲဟးစးကွၢ်စးကွၢ်နၤပှၤအံၤနီၤ, ပှၤပိာ်ခွါအဂၤပှဲၤန့ၣ်နီၤ ဝဲကွၢ်တၢ်ဒုးတဂ့ၤနီတဂၤဘၣ်နီၤ, ဝဲတဲဒၣ်ပၢ်န့ၣ် ပှၤပၢ်တဲဝဲ ဘၣ်ဃးလၢပှၤပိာ်တၢ်ပှၤပိာ်ခွါသ့ၣ်တဖၣ်ဒုးနီၤ သးကွၢ်ဒုးတဂ့ၤနီတဂၤဘၣ်နီၤ. တထံၣ်ညါန့ၣ်နီၤ ဝဲက့ၤဆ့ၣ်နီၤအိၣ်က့ၤဒၣ်လၢအလီၢ်န့ၣ်ဒုးဃိကဒီးနီၤ, ကစီၤပၤန့ၣ်နီၤ တဲကဒါတၢ်ကလုၢ်လံကဲ, အဒုးတဲဝဲဖိဒိၣ်သ့ၣ်ကၢ်လံၤသ့ၣ်ဧၢနီၤ, သုမ့ၢ်အဲၣ်ဒိးက့ၤနီၤ သုက့ၤဒုးသ့လံ, ပှၤဒူဖိပှၤတဝီဖိမ့ၢ်ဂ့ၤ, စီၤပၤဖိခွါမ့ၢ်ဂ့ၤနီၤ လၢပှၤတယွဲအီၤသ့ၣ်တဖၣ်န့ၣ်ဒုးနီၤ အသုသ့ၣ်န့ၣ်ဒုးဘၣ်ဟးက့ၤကဒါက့ၤဝဲဒၣ်လီၤ. ဟးက့ၤဟးက့ၤတကၠိဖိနီၤ ဝဲဟးက့ၤလၢနီၤ, အိၣ်တ့ၢ်က့ၤဒၣ်လၢနတဲစီၤပၤဖိခွါခံဂၤန့ၣ်နီၤ, အိၣ်တ့ၢ်က့ၤဒၣ်လၢစီၤပၤဖိခွါခံဂၤန့ၣ်နီၤ ပှၤတထံၣ်ညါန့ၣ်ဒုး အဝဲအဲၣ်ဘၣ်ဝဲဒၣ်ဒီးစီၤပၤဖိမုၣ်န့ၣ်, တုၤလၢဝဲအဲၣ်ဘၣ်ဝဲဒၣ်ဒီးစီၤပၤဖိမုၣ်တဘျီညါန့ၣ်ဝဲန့ၣ် ကစီၤပၤဒုးနီၤ တ့အီၤဖျီဒုးလၢနတဲလၢမူးမူးနီၢ်နီၢ်လီၤနီၤ. တ့ဃုာ်ဖျီဃုာ်ဝဲဒၣ်ဝံၤတဘျီညါဝဲန့ၣ်နီၤ ဒ်သိးလၢနတဲ စီၤပၤဖိမုၣ်လၢအဒိၣ်ခံဂၤန့ၣ်နီၤ တထံၣ်ညါန့ၣ်ဒုးနီၤ အိၣ်ထီၣ်ဒီးနတဲဟံၣ်ဖိဃီဖိလံနီၤ. မ့မ့ၢ်လၢအတဒါတဟီန့ၣ်နီၤ အပၢ်ကွၢ်ဒုးနီၤ အပၢ်ကွၢ်ဒုးနီၤ တအဲၣ်မုာ်ဒိၣ်ဒိၣ်လၢၤဘၣ်နီၤ တဲဝဲဖိမုၣ်ဧၢ, ဒီးတဲဝဲနၤတဂၤဒုးဒီး နတအဲၣ်ဖိနတအဲၣ်ဝၤနီတဘျီနကမၤဒ်လဲၣ်. ပၢ်ဧၢ, ဒီးဒ်သိးလၢယတဲနၤလီၤ, တၢ်နီၤတမ့ၢ်လၢနီၤ ယတၢ်ဃုထၢဘၣ်နီၤ, သးဝဲဒၣ်နီၤ သးကစၢ်ကဃုထၢလီၤနီၤ, ဒ်သိးလၢသးကကဲဒိၣ်ထီၣ်အဂီၢ်နီၤ သးကမၤဒ်သိးလၢနီၤ သးကစၢ်ဂံၢ်သးကစၢ်ဘါလီၤနီၤ. ပှၤတုၤလၢဝဲတဲဝဲဒၣ်ကန့ၣ်တဘျီန့ၣ် အနီၢ်နီၤ ပှၤနကနၣ်တၢ်ဒုးကနၣ်တၢ်တမုာ်ဘၣ်နီၤ, အ့ဟ့ၣ်ဒီးကလဲၣ်ခီလဲၣ်နၤ ဒ့မုၣ်ဒါတဂၤဒုးတဘျီညါဒုး တဲတၢ်ကတိၤဒုးနီၤ ဆီတလဲထီၣ်ဒုးရၤလဲၣ်နီၤ. ပှၤတထံၣ်ညါန့ၣ်နီၤ မ့ၢ်ဘၣ်ဃးလၢနတဲ စီၤပၤဖိမုၣ်တဒါန့ၣ်နီၤ စီၤပၤဖိမုၣ်တဒါန့ၣ်ဒုးနီၤ အပၢ်န့ၣ်ကွၢ်တမုာ်လၢၤဘၣ်နီၤ. ဘၣ်တနံၤန့ၣ် အပၢ်န့ၣ်ကိးဃီနီၤ အဝဲဟဲဃီၤဒၣ်လၢအပၢ်ခီၣ်ထံးန့ၣ်, တုၤလၢဝဲဟဲဃီၤဝဲဒၣ်လၢအပၢ်ခီၣ်ထံးတဘျီညါန့ၣ် အပၢ်တဲအီၤ တမ့ၢ်ဘၣ်, ဖိမုၣ်တဒါဧၢ, နၤဒုးနီၤ ခါက့ၤန့ၣ်ဒုး ဘၣ်ဃးလၢနီၤ သးနူၢ်ပူၤ သးခူပူၤ သးဝ့ၢ်ပူၤန့ၣ်ဒုး လ့ၤတက့ၤတဲဝဲ နအိၣ်တန့ၢ်လၢၤဘၣ်, နကဘၣ်ဟးထီၣ်ကွံာ်လၢအဆိလၢအချ့လီၤ ခဲမုၢ်ဆ့ၣ်န့ၣ် တဲဝဲ. ဒီးပၢ်ဧၢ တဲဝဲ ယမ့ၢ်ဘၣ်ဟးထီၣ်ဒီး ယကဟးထီၣ်ဒၣ်ဝဲနီၤ, တၢ်ကီတၢ်ခဲလၢယဂီၢ်ဒုးတအိၣ်ဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲစီၤပၤဖိမုၣ်တဒါန့ၣ်နီၤ, စီၤပၤဖိမုၣ်တဒါန့ၣ် ဝဲဘိၣ်ထီၣ်ဝဲဒၣ်ဒီးအတၢ်ဘိၣ်ဒီးအတၢ်စၢၤန့ၣ်နီၤ, ဘိၣ်ထီၣ်ဝဲဒၣ်ဝံၤတဘျီညါန့ၣ်ဒီး အဝဲဟဲဒၣ်လၢအပၢ်အိၣ်န့ၣ်နီၤ. အဝဲဟဲဝဲဒၣ်လၢအပၢ်အိၣ်န့ၣ် ဝဲဟဲဘါလီၤဝဲဒၣ်အပၢ်န့ၣ် ပၢ်ဧၢနီၤ, ဒ်သိးလၢနနီၢ်ဟးယၤအသိးဒုးနီၤ, ခါက့ၤန့ၣ်ဒုးတဲဝဲသးကဟးလီၤနီၤ. ဝဲဘါလီၤဝဲဒၣ်အပၢ်ဝံၤတဘျီညါန့ၣ်ဒီး ဝဲစံၣ်လီၤဝဲဒၣ်န့ၣ်ဒီး ဝဲဟးဝဲဒၣ်လီၤနီၤ. အကစၢ်ဒုးနီၤ တဟးဘၣ်ဒ်သိးလၢပှၤခိၣ်ပှၤပူၤ ဒ်သိးလၢတၢ်လီၢ်တၢ်ကျဲအဂၤသ့ၣ်တဖၣ်န့ၣ်ဒုးနီၤ, ဒ်သိးလၢနတဲစီၤပၤဖိမုၣ်တဒါန့ၣ် ဝဲတဟးဘၣ်ဝဲဒၣ်နတဲနီတဘျီယဲၢ်ဘၣ်နီၤ. မၤတသ့မၤတဘၣ်ဘၣ် တၢ်ဒုးနီၤ မ့ၢ်သးကဘၣ်လဲၤတုၤဖဲလဲၣ်က့ၤတုၤဖဲလဲၣ်ဒုးနီၤ, သးတကျၢၤဘၣ်နီၤ. အဝဲထွဲနီၤ တထံၣ်ညါန့ၣ် အဝဲလဲၤလဲၤတၢ်န့ၣ်ဒုးနီၤ ပှၤအံၤနီၤ မုၢ်ဘၣ်လါဘၣ်ထီၣ်နတဲကယီကယီဖိလံနီၤ. ဖဲလၢဝဲလဲၤဆၢကတီၢ်န့ၣ်ဒီး ဒ်သိးလၢနတဲပှၢ်ဖိတလိၣ်န့ၣ်ဟီဒုးနီၤ, အိၣ်ဒီးဝဲဒၣ်ဒီးနတဲဖံမုၣ်ကမဲန့ၣ် အိၣ်ဒီးတဂၤယဲနီၤ. တၢ်လၢဖံမုၣ်ကမဲဒၣ်န့ၣ် အိၣ်ဒီးဝဲဒၣ်ဒီးအလံၤခွါတဂၤယဲနီၤ. အလံၤခွါတဂၤန့ၣ် ကိးန့ၢ်ဝဲဒၣ်မံၤလၢနတဲ ဖးသွဲၣ်လးနီၤ, ဖိၣ်ဃဲဖးသွဲၣ်လး, ဖိၣ်ဃဲဖးသွဲၣ်လး. တၢ်လၢနတဲဖိၣ်ဃဲဖးသွဲၣ်လးနီၤ မ့ၢ်ပှၤတဂၤလၢနတဲခုဖံးခုမၤလၢနတဲတၢ်ဖံးတၢ်မၤပူၤယဲလီၤနီၤ. ဒ်သိးလၢနတဲမုၢ်ဘၣ်လီၤဝဲန့ၣ် ဖံမုၣ်ကမဲန့ၣ် အဝဲကလဲၤလီၤအီလုၢ်ထံ ကလဲၤလီၤအီလုၢ်နိလၢနတဲထံဖိကျိအနံၤယါဒီးနီၤ. ဖဲလၢဝဲလဲၤလီၤဆၢကတီၢ်န့ၣ်ဒီးနီၤ, အဝဲထံၣ်ဝဲဒၣ်လၢနတဲစီၤပၤဖိမုၣ်တဒါနီၤ ဟးဒီးလၢပှၢ်ပူၤတဂၤ, မၤဒီးလၢတၢ်ဘိၣ်ဖိတဘိၣ်နီၤ. ပှၤတထံၣ်ညါန့ၣ်ဒီး ဖံမုၣ်ကမဲထံၣ်ထီၣ်တဘျီညါန့ၣ်ဒီး ကလဲၣ်ခီလဲၣ်နၤဒီး တၢ်လံၤမုၣ်တဂၤဒီး အဝဲဟးဒီးလၢပှၢ်ခိၣ်လၢပှၢ်ပူၤ အတပျံၤတဖုးဒၣ်ဒီးမၤဒီးကလဲၣ်နၤ. ပှၢ်နီၤတထံၣ်ညါန့ၣ် ဒ်သိးလၢဖံမုၣ်ကမဲန့ၣ်ဟီန့ၣ် အဝဲလဲၤဃီၤဒၣ်လၢ နတဲဒ်သိးစီၤပၤဖိမုၣ်တဒါအိၣ်န့ၣ်နီၤ. အဝဲလဲၤဃီၤဒၣ်လၢစီၤပၤဖိမုၣ်တဒါအိၣ်န့ၣ်နီၤ အဝဲလဲၤတဲဝဲဒၣ် တမ့ၢ်ဘၣ်အံၤနၤ တၢ်လံၤမုၣ်ဧၢ, ဒီးနကလဲၤနကက့ၤဖဲလဲၣ်နၤ တၢ်အံၤ. သးတသ့ၣ်ညါလၢၤဘၣ် တဲဝဲ ဖံဧၢနီၤ, မ့ၢ်သးကဘၣ်လဲၤသးကဘၣ်က့ၤဖဲလဲၣ်နီၤ, သးကြၢးတဘၣ်ဒံးဘၣ် ဒီးသးဝဲဒၣ်နီၤ ပှၤသးအိၣ်လၢခူပူၤလၢဝ့ၢ်ပူၤလၢနူပူၤန့ၣ်ဒီး သးပၢ်ဒုးတအဲၣ်လၢၤဘၣ် ဒီးသးပၢ်ဒီးနီၢ်ဟးလီၤကွံာ်သးဒီးတုၤလၢသးဘၣ်ဟးန့ၣ်ဒီးတဲဝဲ, ဒီးခါကန့ၣ်နီၤ မ့ၢ်သးကဘၣ်လဲၤအိၣ်ဖဲလဲၣ် သးကဘၣ်လဲၤက့ၤအိၣ်ဖဲလဲၣ် သးကြၢးတဘၣ်ဒံးဘၣ်နီၤ. ပှၤဖံမုၣ်ကမဲန့ၣ်ကွၢ်ဃီၤဝဲဒၣ်ဒီးသူၣ်ကညီၤသးကညီၤဘၣ်ဝဲဒၣ်လၢ နတဲစီၤပၤဖိမုၣ်တဒါအံၤနီၤ. အဝဲသူၣ်ကညီၤသးကညီၤဘၣ်စီၤပၤဖိမုၣ်တဒါတဘျီညါန့ၣ်ဒီး အဝဲတဲဝဲဒၣ်တၢ်လံၤမုၣ်န့ၣ်ဒီး တဲဝဲနလဲၤအိၣ်မ့ၢ်တဘၣ်ဘၣ်ဟီဒီး တၢ်လံၤမုၣ်ဒီးနလဲၤအိၣ်က့ၤဒီးဖံမးတဲဝဲ, ဒီးဖံတဲဝဲနအိၣ်ပှဲၤယၤလဲၣ်နၤတဲဝဲ, ဒီးယအိၣ်မးဒီးတဲဝဲဒီးယလံၤခွါန့ၣ်ခံဂၤလီၤမးနီၤ. ဒီးဖံကဲဒီးနီၤ မ့တမံၤမ့တမံၤဒီးနီၤ တဲဝဲ ယကလဲၤအိၣ်က့ၤဒီးနၤနီၤ. ပှၤတထံၣ်ညါန့ၣ်နီၤ ဝဲပျးထီၣ်ဝဲဒၣ်လၢနတဲဖံမုၣ်ကမဲခံန့ၣ်နီၤ. ဝဲပျးထီၣ်ဝဲဒၣ်ဖံမုၣ်ကမဲခံန့ၣ်နီၤ ဝဲဟးက့ၤပျးတၢ်ခံန့ၣ်, အဝဲဟးက့ၤဟးက့ၤတကၠိဖိဒီးတုၤလၢဖံမုၣ်ကမဲဒဲန့ၣ်, တုၤလၢဝဲဟးက့ၤတုၤလၢဖံမုၣ်ကမဲအဒဲတဘျီညါန့ၣ်ဒီး ပှၤနီၤ စီၤပၤဖိမုၣ်တဒါန့ၣ် ဝဲကွၢ်ဝဲဒၣ်အ့ဟ့ဒီး ယဖံတဂၤဒီး ဝဲတဲလၢဝဲအိၣ်ဒီးတဂၤဒီး တၢ်အံၤဒီး ဝဲတဲလၢအိၣ်ခံဂၤဒီး ယထံၣ်ဒီးမၤအီၤတဂၤ, ဒီးတဲဝဲဖံမ့ၢ်ဘၣ်အံၤ, နတဲမ့ၢ်လၢနအိၣ်ခံဂၤဒီး ယထံၣ်မးနအိၣ်မးတဂၤတဲဝဲ, နီၤ သးလံၤခွါန့ၣ် ဒီးအဝဲလဲၤဖံးတၢ်လဲၤမၤတၢ်ဒီးတဟးက့ၤဘၣ်, ဒီးလၢမုၢ်မ့ၢ်လီၤဘၣ်ဒိၣ်ထီၣ်တစဲးဒီး ဝဲဟးက့ၤတုၤလဲၣ်တဲဝဲ, ဒီးဖံဒီးတဲဝဲ နဒၣ်ဒုးနအိၣ်ဖဲဒုးနီၤ နဖံးအီၣ်နမၤအီၣ်ဒီးမတၤဒုးတၢ်ဖံးတၢ်မၤလဲၣ်. ဒ်သိးလၢဖံနီၤ ဖံအိၣ်ဖဲဒုးနီၤ ဖံတၢ်ဖံးတၢ်မၤလၢအဂုၤအဂၤဒုးတအိၣ်ဘၣ်နီၤ, လၢကဖဲးအီၣ်ခုးကဖဲးအီၣ်သံအီၤဒုးတအိၣ်ယဲၢ်ဘၣ်တဲဝဲ. အိၣ်လၢနတဲဖံဒုးနီၤ မၤဆါအီၣ်တၢ်ဒီတၢ်လၣ်ဒီး လဲၤလီၤကၠီၤဆါလၢဒူပူၤတဝီပူၤန့ၣ်တဲဝဲ. လဲၤလီၤကၠီၤဆါလၢဒူပူၤတဝီပူၤဒီး မ့ၢ်န့ၢ်ကျိၣ်မ့ၢ်န့ၢ်စ့ဒီး ဟးက့ၤပှ့ၤအီၤလၢဘုဘ့ၣ်ဘုသးဒီး ဖံဒုးဖံအိၣ်ဒီးဖံလံၤဒုးနီၤ ဖံမၤဖံအီၣ်ကါအံၤလီၤနီၤ. ဒီးဖံဖါဖိန့ၣ် ဒ်သိးလၢနတဲ ဖိၣ်ဃဲဖးသွဲၣ်လးန့ၣ်နီၤ, ဖိၣ်ဃဲဖးသွဲၣ်လးန့ၣ် အဝဲဟးက့ၤလံနီၤ. အဝဲဟးက့ၤဟးက့ၤနီၤ အဝဲကွၢ်ကၠိဒၣ်လၢဒဲပူၤ, အ့ဟ့ဒီး ယဖံတၢ်ဒုးအိၣ်ဒီးလၢပှၤမုၣ်ကနီၤဖိဒိၣ်တၢ်ဂ့ၤဂ့ၤဒီး ကလဲၣ်ခီလဲၣ်နီၤ, တၢ်ဒုးနီၤ အဝဲလဲၤန့ၢ်ဝဲဒၣ်ဖဲလဲၣ်နီၤ. ပှၤတထံၣ်ညါန့ၣ် ဖိၣ်ဃဲဖးသွဲၣ်လးန့ၣ်ဟီန့ၣ် အဝဲဟးက့ၤဘူးထီၣ်ဘူးထီၣ် ပှၤတထံၣ်ညါ အဝဲကွၢ်ဒၣ်အ့ဒီး တၢ်မုၣ်နၤဒုးဒိၣ်တၢ်ဂ့ၤလီၤနီၤ. အဝဲပာ်လီၤကဒါလၢ နတဲအသွဲၣ်လးတတဲဒုးဖဲန့ၣ်ဒုးဃဲလီၤနီၤ. အဝဲပာ်လီၤဝဲဒၣ်ဝံၤတဘျီညါန့ၣ်ဒီး အဝဲက့ၤထီၣ်လၢဒဲပူၤန့ၣ် ပှၤတုၤလၢဖံမုၣ်ကမဲန့ၣ် ထံၣ်ဒီးဝဲဒၣ်အလံၤတဘျီညါန့ၣ်မး, အအံၤ တဲဝဲတၢ်လံၤမုၣ်ဧၢ, ကဲဒၣ်တၢ်တဂၤနီၤ ကဲဒၣ်သးလံၤခွါလီၤ. အိ တၢ်တၢ်ဒုးကဲဒၣ်နလံၤခွါလၢ်နီၤ. ဒီးတဲဝဲတမ့ၢ်ဘၣ်အံၤနီၤ တဲဝဲခွါမုၣ် ဒီးနဲဒၣ်ဒုးနအိၣ်တၢ်လီၢ်တၢ်ကျဲနဟဲဖဲလဲၣ်နီၤ. ယဲဒၣ်ဒုးနီၤ ယအိၣ်တၢ်လီၢ်တၢ်ကျဲဒုး ယဟဲဒုးတဘိးသၣ်နၤဘၣ် တဲဝဲ, ယဟဲဒုးလၢနတဲကစီၤပၤအခူဝ့ၢ်တကပၤန့ၣ်နီၤ. ဒီးတဲဝဲနကဲလၢစီၤပၤဖိမုၣ်ညါ နအိၣ်နဟးကြီယါတၢ်ဒုး နမိၢ်နပၢ်မ့ၢ်သ့ၣ်ညါဒုးခဲကီးဒုး ပှၤကဟးလူၤဃုနၤတဲဝဲ. ယမိၢ်ယပၢ်န့ၣ်နီၤ အဝဲတအဲၣ်ယၤဘၣ် ဒီးအဝဲတကွံယၤဘၣ်ဒီး အဝဲနီၢ်ဟးလီၤကွံာ်ယၤန့ၣ်ဒီး အဝဲမၢလၢယဟးအိၣ်ဒၣ်က့ၤလၢတၢ်လီၢ်ဂၤန့ၣ်, ဒီးယဟးအိၣ်ယက့ၤအိၣ်တဘၣ်ဘၣ်အခိၣ်ဃိန့ၣ်ဒီး ယဆိကမိၣ်သးလၢယကဟဲအိၣ်ဖဲအံၤလီၤမးတဲဝဲ. ဒီးခွါမုၣ်ဧၢ ဒီးမ့တမံၤမ့တမံၤဒီးတဲဝဲ, နမ့ၢ်အိၣ်ဖဲဒီးနအိၣ်ယၤနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤတထံၣ်ညါန့ၣ် ဒ်သိးလၢနတဲဖံမုၣ်ကမဲန့ၣ် အဝဲတဲဒၣ်လၢနတဲ အလံၤဖိၣ်ဃဲဖးသွဲၣ်လးန့ၣ်, ကဲ အဒုးနီၤ ခါကန့ၣ်ဒုးဖံဒုးနီၤ ကဖီထီၣ်မ့ၤကဖီထီၣ်ထံထံထံနီၤ. ပှၤတထံၣ်ညါန့ၣ် ဒ်သိးလၢနတဲဖံမုၣ်ကမဲန့ၣ်အီၤန့ၣ် အဝဲဖီထီၣ်မ့ၤဖီထီၣ်ထံန့ၣ်နီၤ တ့အီၣ်တ့အီဝံၤလၢတဘျီညါန့ၣ် ကဲ အဒုးတဲဝဲတၢ်လံၤမုၣ်တၢ်လံၤခွါဧၢနီၤ, ပအီၣ်တကိးမ့ၤပအီၣ်တကိးထံတခီနီၤ. တထံၣ်ညါန့ၣ် ခွဲးလီၤအီၣ်မ့ၤအီထံဝံၤတဘျီညါဝဲနီၤ အဝဲအီၣ်တကိးဒၣ်ဖဲန့ၣ်, အီၣ်အီၣ်ဝံၤတဘျီညါန့ၣ်နီၤ တဲတကံတဲတကိးဒၣ်ဖဲန့ၣ်ဒုး ကအိၣ်ညီတဖျၢၣ်ဖိယဲနီၤ. တဲတကံတဲတကိးဒၣ်ဝံၤတဘျီညါဝဲန့ၣ်နီၤ အဝဲမံ ဝဲမံမံလၢ မုၢ်ဝါထီၣ်ဒီတဂီၤန့ၣ် ဒ်သိးလၢနတဲစီၤပၤဖိမုၣ်တဒါန့ၣ်နီၤ အဝဲဟူးထီၣ်တဂီၤမးနီၤ. အဝဲဟူးထီၣ်တဂီၤမးနီၤ အဝဲဟူးထီၣ်တဘျီညါန့ၣ်ဒီး အဝဲဖီထီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်, အဝဲဖီထီၣ်ဝဲဒၣ်မ့ၤဖိထံဖိဝံၤတဘျီညါနီၤ ပှၤအံၤနီၤ တထံၣ်ညါန့ၣ် အဝဲတ့အီၣ်တ့အီဒုးဝံၤလဲၣ်လံ. တ့အီၣ်တ့အီဝံၤလၢတဘျီညါန့ၣ်နီၤ အဝဲအိၣ်ခိးဒၣ်လၢနတဲဒ်သိး ဖိၣ်ဃဲဖးသွဲၣ်လးဒီးအဖံမုၣ်မဲန့ၣ် တၢ်ဟူးထီၣ်န့ၣ်နီၤ, အိၣ်တသ့ဖိန့ၣ် တၢ်ဟူးထီၣ်လံနီၤ. တၢ်ဟူးထီၣ်တဘျီညါဒီး အဝဲကွၢ်ဒၣ်အ့ဒီး ကလဲၣ်နၤဒီး တၢ်လံၤမုၣ်တၢ်ဒုးဟူးထီၣ်ဒုးဂီၤနီၢ်ကုမးနီၤ ဖီအီၣ်မ့ၤဖီအီထံ တ့အီၣ်တ့အီဒုးဝံၤလၢလံဒီး အ့ဟ့ၣ်ဒၣ်ဒုးအိၣ်တ့ၢ်က့ၤလၢဘၣ်အီၣ်က့ၤလီၤမးနီၤ. အဝဲအီၣ်မ့ၤအီထံဝံၤတဘျီညါန့ၣ် ဒ်သိးလၢနတဲဖးသွဲၣ်လးအီၤန့ၣ်ဒီး အဝဲလဲၤကဒါလၢနတဲအကစၢ်တၢ်ဖံးတၢ်မၤန့ၣ်နီၤ. အဝဲလဲၤကဒါလၢအကစၢ်တၢ်ဖံးတၢ်မၤအီၤန့ၣ် မ့မ့ၢ်လၢနတဲအဖံအီၤန့ၣ်နီၤ ဖံးတၢ်မၤတၢ်ဖဲနတဲဒၢးခီၣ်ထံးန့ၣ် သူအီၣ်ဝဲဒၣ်နတဲတၢ်ဒိးတၢ်လၣ်ဖဲန့ၣ်ဒုး နတဲတစဲးဖိတမှဲးဖိနီၤ မၤဝဲဒၣ်ဒီးနတဲဒၣ်လံၤမုၣ်ခံဂၤန့ၣ်နီၤ မၤဝဲဒၣ်ကန့ၣ်နီၤ. ပှၤတထံၣ်ညါမ့မ့ၢ်လၢဖးသွဲၣ်လးန့ၣ်နီၤ လဲၤကုဝဲဒၣ်သွဲၣ်လးမၤဝဲဒၣ်နတဲသွဲၣ်လးယါန့ၣ်နီၤ. ပှၤတထံၣ်ညါန့ၣ်ဝဲန့ၣ် တုၤလၢမုၢ်ဘၣ်လါဘၣ်ဒီး ဖးသွဲၣ်လးန့ၣ်ဒုးဝဲဟးက့ၤဒီးလံ. အဝဲဟးက့ၤဟးက့ၤတုၤလၢ အဒၢးတဘျီ အဒၢးတဘျီညါန့ၣ်နီၤ အဝဲကွၢ်တၢ်လဲၤန့ၣ်ဟီဒီး နတဲအခွါမုၣ်နတဲစီၤပၤဖိမုၣ်တဒါန့ၣ် အတၢ်ဖီအီၣ်တ့ၤအီၣ်ဂ့ၤ တၢ်အီၣ်ဒီးမံလၢာ်လံနီၤ. တၢ်ဖီအီၣ်တ့ၤအီၣ်ဂ့ၤ တၢ်အီၣ်မံလၢာ်တဘျီညါန့ၣ်ဝဲနီၤ ပှၤနီၤ ကဲ ဖံဧၢ တဲဝဲကၠီဧၢနီၤ ပအီၣ်မ့ၤတခီနီၤ. ပှၤကိးထီၣ်ဝဲဒၣ်ဖံဒီးနတဲဒီးဖိၣ်ဃဲဖးသွဲၣ်လးဝံၤတဘျီညါန့ၣ်ဒီး အဝဲဟးက့ၤအီၣ်ဝဲဒၣ်လၢနတဲမ့ၤဖိထံဖိန့ၣ် ဟးက့ၤအီၣ်မ့ၤဖိထံဖိလၢနီၤ အီၣ်ဒၣ်ဒုးဝံၤလံနီၤ. ပှၤတဲဝဲဒၣ်တမ့ၢ်ဘၣ်အံၤ တဲဝဲ အဒုးတဲဝဲလံၤသွဲၣ်လးဧၢနီၤ ခဲမုၢ်ဆ့ၣ်ဒီးဖံဒုးနီၤ ကဘၣ်လဲၤလီၤကၠီၤဆါညီတၢ်လၢဒူပူၤတဝီပူၤနီတဖျၢၣ်ဖိဂၤဒီးနီၤ. ဒီးနမ့ၢ်လဲၤကၠီၤဆါဒီးလဲၤကၠီၤဆါယၤ မ့ၢ်လၢနီၤ နလံၤမုၣ်ဒီးလဲၤကၠီၤဆါဒီးသွဲၣ်လးနီတတဲဖိဧါ ခံတဲဖိဧါန့ၣ်မး ဝံၤဒၣ်မ့ၢ်န့ၢ်န့ၣ် လၢဒ်သိးလၢနဲဒၣ်ဒီးတဲဝဲလဲၤလီၤဝံၤဒ်သိးလၢ ဘၣ်ဃးလၢတၢ်ဒိးတၢ်လၣ်သ့ၣ်တဖၣ်န့ၣ် ဒီးယဆိကမိၣ်မ့ၢ်ကါန့ၣ် တဲဝဲလံၤ ဂ့ၤလံနီၤ. ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤမ့မ့ၢ်လၢနတဲစီၤပၤဖိမုၣ်တဒါန့ၣ် မ့ၢ်ပှၤတဂၤလၢခုဖံးခုမၤယံလီၤနီၤ. လဲၤဆၢထၢၣ်တဝီညါန့ၣ်နီၤ ဖီအီၣ်တ့ၤအီၣ်တၢ်အီၣ်တၢ်အီတမံၤလၢၤလံနီၤ. ဖီအီၣ်တ့ၤအီၣ်ဝဲဒၣ်မံလၢာ်တဘျီညါဒီး ပှၤနီၤ အီၣ်မ့ၤအီထံဒုးဝံၤတဘျီညါဝံၤဒီးကဲ အဒုးတဲဝဲတၢ်လံၤမုၣ်ဧၢနီၤ မ့မ့ၢ်လၢနီၤ နၤတဖံအီၤန့ၣ် ဒီးပကလဲၤလီၤဝံဆါဘၣ်ဃးလၢနီၤ မ့ၢ်ဒ်သိးလၢသွဲၣ်လးမ့ၢ်ဂ့ၤနီၤ လၢသွၣ်မ့ၢ်ဂ့ၤတဲဝဲ သွၣ်မ့ၢ်ဂ့ၤ ဒီးဒ်သိးလၢ တဲဒ်သိးတၢ်ဒိးတၢ်လၣ်မ့ၢ်ဂ့ၤ ပဒီဖံလံၤခံဂၤနီၤ ပကလဲၤလီၤဝံဆါဒ်သိးလၢ ဘၣ်ဃးလၢနတဲဒူပူၤတဝီပူၤ မ့မ့ၢ်လၢနီၤ အကဲဒၣ်နခွါဖိၣ်ဃဲဖးသွဲၣ်လးဟီန့ၣ် အဝဲကလဲၤဝဲဒၣ်ဒ်သိးလၢ နတဲလၢအကစၢ်တၢ်ဖံးတၢ်မၤလီၤန့ၣ် ဒီးဖံဒီးတဲဝဲတၢ်မ့ၢ်လဲၤတလဲၤယၤနီၤ လိၣ်ဝဲလဲၤနီၤ ပှၤတထံၣ်ညါန့ၣ်နီၤ မ့မ့ၢ်လၢ နတဲ ဖံမုၣ်ကမဲဒီးလံၤမုၣ်ခံဂၤနီၤန့ၣ် ဝဲဝံထီၣ်ဝဲဒၣ်ဒီးတၢ်ဒိးတၢ်လၣ်ဒီးသွဲၣ်လးန့ၣ် အဝဲလဲၤလီၤဒၣ်လၢ ဒူပူၤတဝီပူၤန့ၣ်နီၤ. အဝဲလဲၤလီၤဝဲဒၣ်တုၤလၢဒူပူၤတဝီပူၤန့ၣ် ပှၤတထံၣ်ညါန့ၣ်ဒီးဟးဆါတၢ်ဒိးတၢ်လၣ်နီၤန့ၣ် ဒ်သိးလၢနတဲစီၤပၤဖိမုၣ်န့ၣ်ဟီန့ၣ် အဝဲတ့ၢ်သးတဂ့ၤတဝါယၤန့ၣ်ဒီး ပှၤကွၢ်နီၣ်တဘၣ်လၢၤဘၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီးနီၤ ပှၤတထံၣ်ညါန့ၣ် အဝဲဟးဆါဝဲဒၣ်နတဲတၢ်ဒိးခံဂၤန့ၣ်နီၤ အဝဲဟးဆါဟးဆါပှၤတစ့ၢ်ဖိဒုးနီၤ ဒ်သိးလၢနတဲဖံမုၣ်ကမဲန့ၣ်ဒီး အဝဲဆါဒၣ်လၢာ်နီၤ ဆါဝဲဒၣ်လၢာ်တဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဟးက့ၤတုၤလၢနတဲလၢအဒဲန့ၣ် တုၤလၢဟးက့ၤတုၤလၢအဒဲန့ၣ် ဒီဖံလံၤခံဂၤန့ၣ်ဒီး အိၣ်ခိးဒၣ်လၢနတဲ အလံၤခွါနတဲဖိၣ်ဃဲဖးသွဲၣ်လးန့ၣ်နီၤ ဖိၣ်ဃဲဖးသွဲၣ်လးန့ၣ်ဒီး အတၢ်ဖံးတၢ်မၤလၢအဂၤဂၤဒုးတအိၣ်ဘၣ်နီၤ ပှၤန့ၣ် အတၢ်ဖံးတၢ်မၤဒီးအိၣ်ဒၣ်တၢ်သ့ၣ်တဖၣ်န့ၣ်လီၤနီၤ ဖဲလၢနတဲ ဒ်သိးလၢနတဲစီၤပၤဖိမုၣ်တဒါန့ၣ် ဝဲအိၣ်ခိးဒၣ်န့ၣ် ပှၤတဲဝဲတမ့ၢ်ဘၣ်အံၤဖံ ယအဲၣ်ဒိးတဲနၤတၢ်တမံၤနၤတဲဝဲ ဒီးနအဲၣ်ဒိးတဲဖံမနုၤဒုလဲၣ် ဒီးနမ့ၢ်အဲၣ်ဒိးတဲဒီးနတဲမးတဲဝဲ ဖံဧၢ တဒံးဘၣ်ဂၤဘၣ်အံၤ တဲဝဲ သးအဲၣ်ဒိးတဲနၤတၢ်တခါဒီးနီၤ ပှၤအံၤတဲဝဲ တမ့ၢ်ဘၣ်နီၤ ယၤဒီးတဲဝဲဒီး နလံၤခွါဖိၣ်ဃဲဖးသွဲၣ်လးဒီးနီၤ ပဟဲအိၣ်ဖဲဒီးနံၣ်တဘျုးနံၣ်တဘျုးလါလံ ဒီးဆိကမိၣ်သးလၢပခံဂၤဒီးနီၤ ပမ့ၢ်အဲၣ်လိာ်သးဒီးနီၤ တဂ့ၤယၤတဲဝဲ ဒီးသုခံဂၤဒုးတဲဝဲ သုမ့ၢ်အဲၣ်လိာ်သးဒုးဂ့ၤဝဲဒီးနီၤ လိၣ်ဝဲလဲၣ်နၤတဲဝဲ သုမ့ၢ်အဲၣ်ဟီန့ၣ် ဒီးမၤလၢအဒိၣ်လၢအထီဒုးတန့ၢ်ဘၣ် အိၣ်ဒၣ်လၢနီၤ ဖံန့ၣ် ဒီးကကံန့ၢ်သုစုနတဲတစဲးဖိတမှဲးဖိကါန့ၣ်လီၤတဲဝဲ ဒီးဖံတၢ်သ့ၣ်တဖၣ်န့ၣ်ဒီးကွၢ်လၢနၤလီၤတဲဝဲ ပှၤနီၤ တထံၣ်ညါန့ၣ်နီၤ ပှၤ တုၤလၢနတဲမုၢ်ဘၣ်လီၤတဘျီညါဝဲန့ၣ်ဒီး အလံၤဖိၣ်ဃဲတဲဖးသွဲၣ်လးဒီးဟးက့ၤလံနီၤ အလံၤဖိၣ်ဃဲဖးသွဲၣ်လးဟးက့ၤတဘျီညါဝဲန့ၣ်နီၤ ဝဲဟးက့ၤဟးက့ၤ တုၤလၢနတဲလၢအဒဲန့ၣ်နီၤ ဟးက့ၤတုၤလၢအဒဲတဘျီညါန့ၣ် အီလုၢ်ထံအီလုၢ်နိဒီးဝံၤလၢာ်လံ အီလုၢ်ထံအီလုၢ်နိဝံၤလၢာ်တဘျီညါန့ၣ် ဒီးအဖံကိးဃီ နဟးက့ၤကွၢ်လၢဖံအိၣ်နီတဘျီဝဲနၤတဲဝဲ ဖံဒုးနီၤ ကပိၢ်ဒၣ်ကတဲာ်ဒၣ်ဒီးနၤဒုးအိၣ်ညီတစဲးဖိတမှဲးဖိတဲဝဲ တထံၣ်ညါန့ၣ် အဝဲဟးထီၣ်ဝဲဒၣ်ဒီးအဝဲက့ၤဃီၤဒၣ်လၢအဖံအိၣ်န့ၣ် ဒီးဖံဧၢ တဲဝဲ ဘၣ်ဒီးယတၢ်မနုၤလဲၣ်နၤတဲဝဲ နကိးယၤ နီၤ ဖံကိးနၤဒုးနီၤ တၢ်ဂ့ၢ်လၢအလီၤတိၢ်လီၤဆီဒုးတအိၣ်ဘၣ်နီၤ ခါကန့ၣ်ဒုးတဲဝဲ နခွါမုၣ်ဧါဒုးတဲဝဲ ခီမ့ၢ်လၢအဝဲဟဲအိၣ်ဒီးနၤဖဲဒုး ဖးယံာ်ဖိလံတဲဝဲ အဝဲဟဲအိၣ်ဒီးနၤဒုးဖးယံာ်ဖိလံ ဒီးအကစၢ်န့ၣ်တဲဝဲဒၣ်မးတဲဝဲ လၢနီၤ အဲၣ်ဒိးအိၣ်ဃုာ်ဒီးနၤဖဲအံၤ အဲၣ်ဒိးဆိဃုာ်ဒီးနၤဖဲဒုးမ့ၢ် ဒ်သိးလၢနဲဒၣ်တဂၤမး မ့ၢ်နဆိကမိၣ်နဆိကမးဒ်လဲၣ်နၤတဲဝဲတၢ်လံ ပှၤတထံၣ်ညါန့ၣ် ဖိၣ်ဃဲဖးသွဲၣ်လးန့ၣ်နီၤ အဝဲတယာ်တယာ်ဝဲဒၣ်တၢ်ဖဲန့ၣ်ဒုးတဖျါဖိယနီၤ အဝဲတယာ်တၢ်ဖဲန့ၣ်တဖျါဖိန့ၣ် အဝဲတဲဒၣ်ဖံန့ၣ်ဒီး သ့ၣ်ညါဖံတဲဝဲ ဒီးကွၢ်လၢနၤလဲၣ်တၢ်သ့ၣ်တဖၣ်န့ၣ်ဒုး အဲၣ်ယၤမ့ၢ်ကဲအီၤဒီးအဲၣ်ယၤနီၤ ဘၣ်တၢ်နီတမံၤဘၣ်နီၤ မ့မ့ၢ်လၢယၤတကပၤန့ၣ် ဒီးနီၤ ပှၤတုၤလၢတဲဖိၣ်ဃဲဖးသွဲၣ်လးန့ၣ် အဝဲအၢၣ်လီၤဝဲဒၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤဖံတၢ်န့ၣ် ခဲမုၢ်ဆ့ၣ်န့ၣ်နီၤ မ့ၢ်ကဒုးနတဘၣ်လိၣ်လဲၤတၢ်လၢၤဘၣ်နီၤ နတဲဒ်သိးလၢအဖံန့ၣ်နီၤ အဝဲတဲဒၣ်လံာ်ဖိၣ်ဃဲန့ၣ်နီၤ လံာ်ဖိၣ်ဃဲဖးသွဲၣ်လးန့ၣ် အအံၤ တဲဝဲခဲမုၢ်ဆ့ၣ်န့ၣ်ဒုးနီၤ တလိၣ် နလဲၤဖံးနလဲၤမၤလၢၤဘၣ် ဖံန့ၣ်နီၤ ကက့ၤန့ၢ်နစုဒ်သိးလၢနီၤ ဘၣ်ဃးလၢနတဲစီၤပၤဖိမုၣ်တဒါန့ၣ် ဒီးဖံတဲဝဲမ့ၢ်တဘၣ်လဲၤဘၣ်ဒီးမ့ၢ်ဝဲလဲၤတဘၣ်လဲၤဘၣ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲအဖံန့ၣ်ဒုး မၤန့ၢ်ဝဲဒၣ်လၢနတဲသ့းဖိတခံကိးဖိ ဒီးဆီဖိတခံဘ့ၣ်ယဲနီၤ ပှၤတထံၣ်ညါလၢတီၤလၢဒဲယါန့ၣ်အီၤန့ၣ် အဝဲကံန့ၢ်ဃုာ်ဒၣ်စုလၢနတဲဖိၣ်ဃဲဖးသွဲၣ်လးန့ၣ်နီၤ ကံန့ၢ်ဃုာ်ဒၣ်စုဒီးဖိၣ်ဃဲဖးသွဲၣ်လးဒီးစီၤပၤဖိမုၣ်တဒါန့ၣ် အဝဲကံန့ၢ်ဝဲဒၣ်ဖဲန့ၣ်ဝံၤတဘျီညါန့ၣ်နီၤ ကံန့ၢ်ဝဲဒၣ်ဝံၤနီၤ တုၤလၢကံန့ၢ်ဝဲဒၣ်ဝံၤတဘျီညါဝဲန့ၣ် စီၤပၤဖိမုၣ်တဒါန့ၣ်နီၤ အဝဲအိၣ်ဃုာ်ဆိဃုာ်ဝဲဒၣ်ဒီးနတဲဒီးဖိၣ်ဃဲဖးသွဲၣ်လးဖဲန့ၣ်နီၤ ပှၤတထံၣ်ညါဒီးဖိၣ်ဃဲဖးသွဲၣ်လးန့ၣ်နီၤ အဝဲအဲၣ်ဘၣ်ဒီးစီၤပၤဖိမုၣ်တဒါလံနီၤ ဝဲန့ၣ်နီၤ တုၤလၢဝဲအဲၣ်ဘၣ်ဒီးစီၤပၤဖိမုၣ်တဒါတဘျီညါန့ၣ် ဝဲခုဖံးခုမၤဒုးဒိၣ်မ့ၢ်အလီၢ်န့ၣ်နီၤ ပှၢ်နီၤ တၢ်တနံၤန့ၣ်နီၤ ဝဲကလဲၤဒီးလၢနတဲအတၢ်ဖံးအတၢ်မၤလီၢ်န့ၣ်, ဖဲလၢဝဲကလဲၤဝဲဒၣ်လၢအတၢ်ဖံးအတၢ်မၤလီၢ်န့ၣ်ဒီး အဝဲဟးထီၣ်ဝဲကလဲၤဒီးအမါန့ၣ် တၢ်တဲအီၤ, ဒီးတမ့ၢ်ဘၣ်အံၤနီၤ တဲဝဲပှၤဖုပှၢ်ဧၢ, ဒီးနကလဲၤညီလၢနတၢ်ဖံးနတၢ်မၤလီၢ်ဒီးတမ့ၢ်ဘၣ်အံၤနီၤ သးအဲၣ်ဒိးလဲၤပျးမါန့ၣ် နခံနီတဘျီယဲၢ်တဲဝဲ, မ့ၢ်ကသ့ယဲၢ်တဲဝဲ. ပှၤအံၤ တဲဝဲတမ့ၢ်ဘၣ်နီၤ ပှၤမုၣ်ပှၢ်ဧၢနီၤ, နဲဒၣ်ဒုးတဲဝဲလဲၤရ့ၣ်နီၤ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ, သးတအဲၣ်ဒိးလၢနီၤ နကဘၣ်ဖံးနကဘၣ်မၤဘၣ်နီၤ, တၢ်ဖံးတၢ်မၤသ့ၣ်တဖၣ်န့ၣ်ဒုး တဲဝဲတမ့ၢ်လၢအဘီၣ်အညီဘၣ်တဲဝဲ, ဒီးမ့တမံၤမ့တမံၤဒီး ယမ့ၢ်တဘၣ်လဲၤဘၣ်တမ့ၢ်ဝဲလၢနီၤ, ယတဘၣ်လဲၤဘၣ်န့ၣ် တထံၣ်ညါန့ၣ်ဒ်သိးလၢနတဲဖိၣ်ဃဲဖးသွဲၣ်လၢ်န့ၣ်နီၤ အဝဲဟးထီၣ်ဝဲဒၣ်နီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤဒီး အဝဲလဲၤတုၤဒီးလၢနတဲတၢ်ဖံးတၢ်မၤလီၢ်န့ၣ်နီၤ, အဝဲလဲၤတုၤဒီးလၢအတၢ်ဖံးတၢ်မၤလီၢ်တဘျီညါန့ၣ် အဝဲဝးဘၢထီၣ်ကဒါလၢအသွၣ်န့ၣ်နီၤ, ဝးဘၢထီၣ်က့ၤဝဲဒၣ်လၢကၠးကၠးနးနးတဘျီညါန့ၣ်တုၤလၢ နတဲမုၢ်ထူၣ်မုၢ်ဃ့ၢ်အီၤဒီး အဝဲအီၣ်မ့ၤလံနီၤ, အီၣ်မ့ၤအီထံဝံၤတဘျီညါဒီး အဝဲစးထီၣ်မၤဖဲန့ၣ်နီၤ, အဝဲမၤမၤမၤဝဲဒၣ်တုၤလၢမုၢ်ဘၣ်လါဘၣ်ဒီး အဝဲဟးက့ၤနီၤ. အဝဲဟးက့ၤဟးက့ၤတုၤလၢအဒၢးတဘျီညါဝဲန့ၣ်ဒီးပှၢ်နီၤ, မ့မ့ၢ်လၢနတဲအမါနီၤ, အမါစီၤပၤဖိမုၣ်တဒါန့ၣ်နီၤ, မ့ၢ်ဘၣ်ဃးလၢနတဲမ့ၤဖိထံဖိန့ၣ်ဒုးနီၤ, နတဘၣ်လိၣ်တဲဘၣ်နီၤ. စီၤပၤဖိမုၣ်တဒါန့ၣ်ဒုးဖီန့ၢ်အီၤလၢနတဲလၢလၢပှဲၤပှဲၤလီၤနီၤ. ဖီအီၣ်တ့ၤအီၣ်ဝံၤတဘျီညါဝဲန့ၣ်နီၤ, အီၣ်တကိးအီတကိးဝံၤကန့ၣ်ဝဲန့ၣ်, ဒီးဖံလံၤသၢန့ၣ်ဒီး အဝဲအိၣ်ဒီးဝဲဒၣ်ဖဲန့ၣ်တကၠိဖိဒီး အဝဲမံနီၤ. တုၤလၢဝဲမံဝဲနီၢ်သးမုၢ်ဆ့ၣ်ထီၣ်ဒီးတဂီၤနီၤ, ပှၤအံၤတၢ်အံၤဒုး ယကဘၣ်လဲၤဒီးလၢတၢ်ဖံးတၢ်မၤလီၢ်ဒီးလီၤမုၢ်ဒီးဝဲ, ယမ့ၢ်လဲၤဒီးလၢတၢ်ဖံးတၢ်မၤလီၢ်ဒီး ယမါဒီးကဃ့လဲၤပီဒီးယခံဒီး မၤတသ့မၤတဘၣ်ဘၣ်, တၢ်မၤတခိၣ်ဒီးနီၤ, ပှၤဒီးတထံၣ်ညါဝဲန့ၣ်နီၤ, ဝဲအီၣ်မ့ၤအီထံဒုးဝံၤလၢာ်လံနီၤ, အမါန့ၣ်နီၤ, ပှၤတၢ်တဲအီၤ တမ့ၢ်ဘၣ်အံၤနီၤ, တဲဝဲပှၤဖုပှၢ်ဧၢ, နလဲၤညီလၢပှၢ်ပူၤဒီး တဲဝဲကိးမုၢ်နံၤဒဲးဒီး ယအဲၣ်ဒိးလဲၤပျးမးလၢနခံတဘျီယဲဒီး နတအဲၣ်အီၤတဲဝဲ, ဒီးတဲဝဲသ့ၣ်ညါနီၤ နမ့ၢ်အဲၣ်ဒိးလဲၤတပှၢ်တၢၢ်န့ၣ်ဒီး လဲၤယၤတဲဝဲ တဘၣ်တၢ်နီတမံၤဘၣ်နီၤ. ပှၤနီၤ အမါန့ၣ်ဃ့လဲၤဝဲဒၣ်အါဘျီအါဘျီဝဲဒီး ဒ်သိးလၢနတဲဖိၣ်ဃဲဖးသွဲၣ်လၢ်န့ၣ်ဒီး အဝဲမၤတသ့ဝဲမၤတဘၣ်လၢၤဘၣ်နီၤ, အဝဲမၢဒၣ်လၢနတဲအမါန့ၣ်နီၤ, လဲၤပျးခံန့ၣ်နီၤ, အမါဒုးလဲၤနီၤ ပျးထီၣ်လီၤသးခံဒီးမိၢ်ဝၤခံဂၤန့ၣ်, မ့မ့ၢ်လၢနတဲအဖံအီၤန့ၣ် အိၣ်ဝဲဒၣ်လၢနတဲလၢတီၤလဲၤဒဲးဒီးဖံးတၢ်မၤတၢ်တမံၤယဲနီၤ, အဝဲနုာ်ဘၣ်ဃးလၢနတဲသူၣ်တၢ်ဖျးတကပၤနီၤ, တထံၣ်ညါန့ၣ် ဒီးမိၢ်ဝၤခံဂၤန့ၣ် လဲၤတုၤဝဲန့ၣ်နီၤ ကဘၣ်လဲၤမၤဘၢထီၣ်က့ၤအသွၣ်အဲနီၤ, ကဘၣ်လဲၤမၤဘၢထီၣ်က့ၤအသွၣ်န့ၣ်နီၤ, ပှၤတထံၣ်ညါန့ၣ်ဒုး အဝဲဖျးန့ၢ်ဝဲဒၣ်ဟီၣ်ခိၣ်လံနီၤ. အဝဲဖျးန့ၢ်ဝဲဒၣ်ဟီၣ်ခိၣ်န့ၣ်နီၤ, အဝဲဖျးတဖျးနီၤ ဖျးတဖျးပှၤ, အဝဲန့ၣ်ဖဲလၢအဝဲဖျးဆၢကတီၢ်န့ၣ်ဒုး အဝဲဖျးတၢ်န့ၣ်ဒုး လီၤဂာ်လၢအတၢ်အဘၣ်ဒီးတၢ်တမံၤနီၤ, ပှၤတဲဝဲတမ့ၢ်မးနီၤ ပှၤမုၢ်ပှၢ်, သးဖျးတၢ်တခါဒုးနီၤ လီၤဂာ်လၢအဘၣ်ဒီးတၢ်တမံၤနီၤ, တဲဝဲသွၣ်မးကျၢကျၢ, ဒီးသ့ၣ်ညါဝဲလဲၣ်နၤ တဲဝဲပှၤဖုပှၢ်ဧၢ, ဒီးနဖျးဘၣ်ဒီးမတၤဒုလဲၣ်နၤ တဲဝဲဒၣ်န့ၣ်, သးကြၢးတဘၣ်ဘၣ် တဲဝဲ မ့ၢ်သးဖျးဘၣ်ဒီးမတၤဒုလဲၣ်ခါနီၤ, သးတသ့ၣ်ညါနီတံၢ်ဘၣ်နီၤ. ပှၤတထံၣ်ညါန့ၣ် ဝဲဖျးဖျးဖျးဝဲဒၣ်ဖဲန့ၣ်တဖျၢၣ်ဖိနီၤ, ဝဲဖျးဖျးဝဲဒၣ်ဖဲန့ၣ်တဖျၢၣ်ဖိနီၤ, ပှၤတထံၣ်ညါန့ၣ် အ့ၣ်ဝဲထုးထီၣ်ဝဲဒၣ်ဒံး, ဘၣ်လၢနတဲဒ်သိးလၢနတဲ ဖုကိၣ်လိၣ်တလိၣ်နီၤ, အိၣ်ညီပှၤတလိၣ်တဘျီအံၤဒီး တဲဝဲပှၤဖုပှၢ်ဧၢ, တဲဝဲတၢ်တလိၣ်တမနုၤဒ်လဲၣ်, ဒီးသ့ၣ်ညါဝဲလံနီၤ တဲဝဲပှၤမုၢ်ပှၢ်, မ့ၢ်အကဲမနုၤလဲၣ် အိၣ်မးဘီရီဒီး, ဒီးမ့တမံၤမ့တမံၤနီၤ ပကဘၣ်က့ၤကၠီၤပၠးလၢဖံဝဲဒၣ်နီၤ. ပှၤတထံၣ်ညါန့ၣ်နီၤ အဝဲပဲဘၢထီၣ်က့ၤဒၣ်သွၣ်ဖဲန့ၣ်ဒုးဝံၤလၢာ်လံနီၤ. အဝဲပဲဘၢထီၣ်ဝဲဒၣ်ဝံၤလၢာ်တဘျီညါနီၤဒီး ဒီမိၢ်ဝၤခံဂၤန့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအဖံအိၣ်န့ၣ်, တုၤလၢအဝဲဟးက့ၤတုၤလၢအဖံအိၣ်တဘျီညါန့ၣ်ဝဲန့ၣ်, အဝဲဟးက့ၤဟံးန့ၢ်ပၠးဒၣ်ဖံန့ၣ်, ဖံဧၢ ဒီးတဲဝဲအံၤ တၢ်တလိၣ်မ့ၢ်နသ့ၣ်ညါယၤတဲဝဲ, အဖံကွၢ်လီၤဝဲဒၣ်န့ၣ် အံၤ တၢ်တလိၣ်ဒီးပှၤအံၤတဲဝဲ, ကဲဒၣ်ထူလဲလဲလီၤတဲဝဲ, ဒီးပှၤတထံၣ်ညါန့ၣ် အဖံတဲအီၤဒီး မ့တမံၤမ့တမံၤနီၤ, ဖံဒုးကပာ်ဃာ်န့ၢ်သုနီၤ, ဖံဒုးကပာ်ဃာ်န့ၢ်သုလၢအမိၢ်နီၢ်လီၤ. ခဲကီးဒုး ပှၤမ့ၢ်ဟဲထံၣ်ပတၢ်အိၣ်ယၤဒီးနီၤ, ပှၤမ့ၢ်ဟဲတမျးပှၤဒုးနီၤ, ပှၤဟဲတမျးပှၤဒုးသ့တဲဝဲ, ဒီးကန့ၣ်ဟီနီၤ ပှၤတထံၣ်ညါန့ၣ် ဝဲမၢဒၣ်လၢ နတဲအဖံန့ၣ်နီၤ ပာ်ဃာ်န့ၢ်အီၤလၢနတဲမိၢ်နီၢ်နီၢ်န့ၣ်နီၤ. အဖံန့ၣ်ဟီဒုးနီၤ, ပာ်ဃာ်န့ၢ်အီၤဒုးကနၤနီၤ, တုၤလၢအဖံပာ်ဃာ်န့ၢ်ဝံၤတဘျီညါန့ၣ် ဝဲတဲဒၣ်ဖံန့ၣ် ကဲဖံဧၢ, ခဲမုၢ်ဆ့ၣ်တဘၣ်ဒီး သးကဘၣ်လဲၤတဝီတယဲၢ်တဲဝဲ, ဒီးနကလဲၤဒီးဖဲလဲၣ်, ဒီးသးကဘၣ်လဲၤပဲဝံၤဒီးကဘၣ်ဃးလၢသးသွၣ်တဖိးန့ၣ်တဲဝဲ, သးပဲအီၤဒုးတဝံၤတဘၣ်နီၤ. ဒီးအဖံတဲအီၤဒီးနမ့ၢ်လဲၤလဲၤနီၤ, ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကလဲၤဒီးန့ၣ် အမါန့ၣ်နီၤ တၢ်ဃ့လဲၤပၠးဒီးခံဒီးလံနီၤ. အမါန့ၣ်ဃ့လဲၤပၠးခံန့ၣ် ဝဲမၤတသ့မၤတဘၣ် တတဲဝဲ, ဒီးနမ့ၢ်လဲၤတလဲၤယါနီၤ. တထံၣ်ညါန့ၣ်နီၤ ပှၤနီၤ အဝဲဟူးထီၣ်ဝဲဒၣ်ဒီး အဝဲလဲၤပၠးထီၣ်ဝဲဒၣ်လၢနတဲအဝၤဖိၣ်ဃဲခံန့ၣ်နီၤ. အဝဲလဲၤပၠးထီၣ်ဝဲဒၣ်လၢနတဲအဝၤဖိၣ်ဃဲခံတဘျီညါန့ၣ် အဝဲလဲၤဖျးထီၣ်ဝဲဒၣ်လၢနတဲတၢ်ပူၤတဆူန့ၣ်နီၤ. အဝဲလဲၤဖျးထီၣ်ဝဲဒၣ်လၢနတဲတၢ်ပူၤတဆူန့ၣ်နီၤ. အဝဲဖျးဖျးဖျးဝဲဒၣ်ဖဲန့ၣ်တစ့ၢ်ဖိ, အဝဲဖျးဝဲဒၣ်ဖဲန့ၣ်တစ့ၢ်ဖိန့ၣ် အဝဲဖျးဖျးတၢ်ဘၣ်ဒီးတၢ်တမံၤန့ၣ် အ့ဟ့ဒီး ပှၤတဲဝဲပှၤမုၣ်ပှၢ်ဧၢ, ဒီးမ့ၢ်ယဖျးဘၣ်ဒီးမတၤဒုတလိၣ်လဲၣ်နၤ တဲဝဲ, သးတယာ်ဒုဘၣ်ဘၣ်လဲၣ်နၤ တဲဝဲ. ဒီးပသ့ၣ်ညါဖိလဲၣ်နၤ ပှၤဖုပှၢ်ဒီးနဖျးဘၣ်တၢ်ဒီးတဲဝဲ, ပကြၢးဘၣ်ယၤတဲဝဲ ပှၤဖျးဘၣ်တၢ်လၢနၤ နကးဒီးလၢပှၤဒီးပတသ့ၣ်ညါဘၣ်န့ၣ်ဒီး တဲဝဲပှၤမုၣ်ပှၢ်ဧၢနီၤ. တဲဝဲဖျးတခီဖျးတခီ, တဲပိၢ်တဲအါရ့ၣ် ခဲကိးဒုနီၤ ပတၢ်ဖံးပတၢ်မၤဒုနီၤ တဝံၤထီၣ်ထီၣ်ဘၣ်. အဝဲဖျးဖျးပှၤအံၤ တထံၣ်ညါန့ၣ် တၢ်ဘၣ်ဒီးလၢ နတဲစ့ဒုတကဲတံၢ်နၤ, တထံၣ်ညါန့ၣ် ဝဲကွၢ်လီၤဝဲဒၣ် ဝဲကွၢ်ဒၣ်အမါန့ၣ် ယဲပှၤမုၣ်ပှၢ်လ့လ့လ့တဲဝဲ. ပှၤတထံၣ်ညါန့ၣ်နီၤ အမါန့ၣ်နီၤ ဟဲဃီၤစံၣ်ဝဲဒၣ်န့ၣ်, အမါဟဲဃီၤစံၣ်တဘျီညါဝဲန့ၣ် အမါဒုးကွၢ်လီၤဒၣ်အံၤ ဒီးတဲဝဲပှၤဖုပှၢ်ဧၢတဲဝဲ, ဒီးနတၢ်တလိၣ်ဒုဒီးထူတကတံၢ်အ့, စ့တကတံၢ်ဒုတပျံၤသၣ်နၢ်ကီၢ်ညါဒီးတဲဝဲ, အံၤတဲဝဲတၢ်အံၤစ့အီၤတဲဝဲ, ဒီးပှၤအံၤတဲဝဲကျိၣ်စ့ကါဒုတထံၣ်ဘၣ်နီတဘျီတဲဝဲ, ပှၤဝဲဒု ဘၣ်လိၣ်တဲလၢၤဘၣ် တဲဝဲပှၤဖုပှၢ်ဧၢနီၤ, ပမ့ၢ်န့ၢ်စ့တကတံၢ်နီၤ ပတလိၣ်လၢပဖံးအီၣ်မၤအီၣ်လၢဃါဃၢလၢၤဘၣ်တဲဝဲ, အနီၤ ကဘၣ်မ့ၢ်ဒ်သိးလၢ တၢ်ကွၢ်ပှၤဒီးတၢ်သူၣ်ကညီၤဘၣ်ပှၤ ဒီးတၢ်သးကညီၤဘၣ်ပှၤန့ၣ်ဒီး တၢ်ဟ့ၣ်ပှၤလီၤတဲဝဲ, တၢ်မ့ၢ်တသူၣ်ကညီၤဘၣ်ပှၤ တဲဝဲ တၢ်မ့ၢ်တသးကညီၤဘၣ်ပှၤန့ၣ် လ့ၤတက့ၤတၢ်တဟ့ၣ်ပှၤဘၣ်, ကၢ်န့ၣ်ခီဧါတဲဝဲ. ပှၤတထံၣ်ညါန့ၣ်နီၤ အဝဲတမၤဘူးလီၤဝဲဒၣ်လၢ နတဲအသွၣ်တဖိးန့ၣ်လၢၤဘၣ်နီၤ, အဝဲတမၤဘူးဝဲဒၣ်ဝဲလၢၤဘၣ်တဘျီညါန့ၣ်နီၤ အဝဲဟူးထီၣ်ဝဲဒၣ်လၢ နတဲ ဒီမိၢ်ဝၤခံဂၤန့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ, ပမ့ၢ်တဲလၢအဖုၣ်န့ၣ်နီၤ အဝဲဟးက့ၤဝံဝဲဒၣ်ဒီးစ့တကတံၢ်န့ၣ်ဒီး အဝဲဟးက့ၤတုၤလၢနတဲလၢအဒၢးန့ၣ်နီၤ, ဟးက့ၤတုၤဝဲဒၣ်လၢအဒၢးတဘျီညါနီၤ ပှၤအံၤ ဝဲတဲဒၣ်ဖံန့ၣ် ဖံဧၢတဲဝဲ, နကွၢ်လီၤပၠးဝဲလၢကတံၤတဖျၢၣ်ပူၤတထံၣ်ဧဲနီၤ. အဖံန့ၣ်နီၤ ဟဲဃီၤဒီးတဲဝဲဖဲလဲၣ်နၤကတံၤတဲဝဲ, အံၤတဲဝဲ ကတံၤတဖျၢၣ်ပူၤဒိၣ်နကွၢ်လီၤပၠးဒ်တဲဝဲ. အဖံန့ၣ် ပကုၢ်ဒီးဝဲဒၣ်လၢဘၣ်ဘၣ်ဒီးကွၢ်ဒ်အံၤဒီးတဲဝဲ, ကျိၣ်ဖိစ့ဖိတရွဲၣ်ဒုးရၤလ့ဒၣ်နီၤ. ပှၤနီၤ တထံၣ်ညါဝဲန့ၣ် အဖံန့ၣ်ဒုးနီၤ သူၣ်ခုသးခုလီၤနီၤ ဒ်သိးလၢနတဲစီၤပၤန့ၣ်ဟီန့ၣ်နီၤ ဆိကမိၣ်ဒီးဝဲဒၣ်, ဒီးသးဖိတဒါတၢ်နီၤ မ့ၢ်အတၢ်လဲၤတုၤတၢ်က့ၤတုၤဖဲလဲၣ်နီၤ မ့မ့ၢ်တၢ်တထံၣ်ညါဒုးနီၤ သးအဲၣ်ဒိးထံၣ်က့ၤအီၤတဘျီဘျီယံမ့ၢ်နီၤ ပှၤဝဲနီၣ်ဘၣ်ဝဲဒၣ်ဒီးနတဲအဖိတဒါတဘျီဘျီယံနီၤ. အဖိတဒါလၢန့ၣ်ဟီန့ၣ် ဘၣ်လိၣ်ကိၢ်ဘၣ်လိၣ်ဂီၤလၢၤဘၣ်နီၤ ဒီးအီဒီးအီဒုးနီၤ ဒီးကျိၣ်ဖိစ့ဖိဒုးလၢပှဲၤယၤနီၤ တထံၣ်ညါန့ၣ်နီၤ ပှၤနီၤ တၢ်တနံၤန့ၣ်နီၤ ဒ်သိးလၢနတဲ ဖိၣ်ဃဲနတဲဖါသွဲၣ်လးန့ၣ် ဝဲတဲဒၣ်မါန့ၣ် ပှၤတဲဝဲ ကျိၣ်ဖိစ့ဖိတဘၢဘၢညါတဲဝဲ ထူဖိလွဲဖိတဘၢဘၢညါနီၤ ပမ့ၢ်တ့ထီၣ်က့ၤဒ်သိးလၢနီၤ ပဟံၣ်ပဃီတဲဝဲ ပမ့ၢ်တ့ထီၣ်က့ၤလၢခူလၢဝ့ၢ်နီၤ တကဲယၤနီၤ. ဒီးအမါတဲအီၤဒီး နမ့ၢ်တ့ထီၣ်လၢခူလၢဝ့ၢ်ဒီး လၢဟံၣ်လၢဃီဒုးကဲဝဲဒုးနီၤ နတ့န့ၢ်နခူနဝ့ၢ်န့ၣ်ဝံၤမးဒီး တဲဝဲနကျိၣ်ဖိစ့ဖိနတလၢာ်ဒံးဘၣ်နီၤ. နမ့ၢ်တ့ဒုးနခူနဝ့ၢ်ဖျၢၣ်နီၤ ပှၤဝဲဒုးနီၤ နထိၣ်တြီၤဒ်သိးလၢယပၢ်ခူဝ့ၢ်ဒုးတဘၣ်ဘၣ်တဲဝဲ. တဲဝဲမ့ၢ်ဘၣ်တ့တ့ယၤနီၤ ပှၤတထံၣ်ညါန့ၣ်ဝဲန့ၣ်နီၤ ဒ်သိးလၢနတဲဖိၣ်ဃဲဖါသွဲၣ်လးန့ၣ်နီၤ မ့ၢ်ဝဲဒၣ်ဒ်သိးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး တ့ထီၣ်န့ၢ်လၢ နတဲလၢအခူလၢအဝ့ၢ်နီၤ လၢအဟံၣ်လၢအဃီန့ၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး အိၣ်ဖဲလဲၣ်အိၣ်ဖဲလဲၣ်ဒုး ဖိၣ်ဃဲန့ၣ်နီၤ ဂၤန့ၢ်ဝဲဒၣ်ဒုးကိးဒံနီၢ်ဂၤဒဲးနီၤ ဂၤန့ၢ်ဝဲဒၣ်န့ၣ်ပှၢ်နီၤ ဟဲတ့န့ၢ်ဝဲဒၣ်လၢ တဲဖိၣ်ဃဲအခူဝ့ၢ်လံနီၤ ဟဲတ့ဝဲဒၣ်ဖဲန့ၣ်နီၤ တလါဘၣ်တလါနီၤ တလါဘၣ်တလါပှၤအံၤ တ့တၢ်ညီလၢ နတဲ 5 လါ 6 လါယဲနီၤ တ့တၢ်ညီလၢ 5 လါ 6 လါဝံၤတဘျီညါန့ၣ်ဝဲန့ၣ် ဒ်သိးလၢနတဲ ဖိၣ်ဃဲဖါသွဲၣ်လးန့ၣ် ပှၤတ့န့ၢ်လၢနတဲလၢအခူလၢအဝ့ၢ်ဒီးဝံၤနီၤ တုၤလၢပှၤတ့န့ၢ်လၢခူလၢဝ့ၢ်ဝံၤတဘျီညါန့ၣ်ဝဲန့ၣ်နီၤ ဘၣ်တနံၤန့ၣ်နီၤ ဒ်သိးလၢဖိၣ်ဃဲဖါသွဲၣ်လးန့ၣ် အဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ်နီၤ အဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ် အဝဲလဲၤကိးဒၣ်လၢပှၤဒူဖိပှၤတဝီဖိတဂၤကဲ တဲဝဲခွါဖိဒီး နဟးက့ၤပၠးအခံဒ်တဲဝဲ နဟးက့ၤပၠးအခံလၢဒၢးတဲဝဲနီၤ တၢ်ပၠးထီၣ်အခံန့ၣ်ဒီး တၢ်ဟးက့ၤပၠးဝဲဒၣ်အခံန့ၣ်နီၤ တုၤလၢတၢ်ဟးက့ၤပၠးအခံဝံၤတဘျီညါန့ၣ်နီၤ ဟးက့ၤတုၤလၢနတဲလၢခူလၢဝ့ၢ်န့ၣ်နီၤ ဟးက့ၤတုၤဝဲဒၣ်လၢအခူလၢဝ့ၢ်တဘျီညါန့ၣ်နီၤ ပှၤ တ တထံၣ်ညါန့ၣ် အဝဲတဲဒၣ်အမါန့ၣ် ပှၤမုၢ်ပှၢ်ဧၢဒီး မ့ၢ်ဝဲလၢပှၤဒူဖိပှၤတဝီဖိတဂၤအံၤမး တဲဝဲ, က့ၤတဲဘၣ်နၤလၢနပၢ်န့ၣ်ဒီး မၢလၢအဝဲဟဲဟးလၢနအိၣ်နီတဘျီဖိတဲဝဲ, ဒီးနီၤ တထံၣ်ညါန့ၣ် အဝဲတဲဒၣ်န့ၣ် တမ့ၢ်ဘၣ်တဲဝဲခွါဧၢနီၤ, ဒီးခါက့ၤန့ၣ်ဒီး ယတၢ်မၢဒီးနၤဒုးအိၣ်ညီတစဲးဖိနၤတဲဝဲ, ဒီးနတၢ်မၢမ့ၢ်အိၣ်ဒီးမၢယၤနီၤ လိၣ်ဝဲလဲၣ်နၤတဲဝဲ, တဒံးဘၣ်ဃးဘၣ်နီၤ ယကမၢလၢနက့ၤတဲကျၢၤဘၣ်န့ၣ်ယၤလၢ ယမိၢ်ဒီးယပၢ်ဟ့ၣ်နၤ, မၢဟဲဟးလၢယခူယဝ့ၢ်နီတဖျၢၣ်ဖိတဲဝဲ, ဒီးမ့တမံၤမ့တမံၤနီၤ ယမ့ၢ်က့ၤလီၤဘၣ်လၢဒူပူၤတဝီပူၤမးဒီး ယကလဲၤထီၣ်တဲဘၣ်န့ၢ်နၤနီၤ. ပှၤတထံၣ်ညါန့ၣ် ပှၤဒူဖိပှၤတဝီဖိတဂၤန့ၣ်နီၤ အဝဲလဲၤတဲဒၣ်ဖဲန့ၣ်ဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, အဝဲဟးက့ၤလီၤတုၤလၢဒူပူၤတဝီပူၤန့ၣ်, တုၤလၢအဝဲဟးက့ၤလီၤတုၤဝဲဒၣ်လၢဒူပူၤတဝီပူၤတဘျီညါန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး အဝဲလဲၤထီၣ်ဒၣ်လၢ တဲကစီၤပၤအိၣ်န့ၣ်, အဝဲလဲၤတုၤဒၣ်လၢကစီၤပၤနူၢ်ခိၣ်ထီၣ်တဘျီညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်တၢ်ကး, ဒီးနကလဲၤဖဲလဲၣ်နၤဖိဒိၣ်တဲဝဲ, တဒံးဘၣ်ဃးဘၣ် တဲဝဲသးကလဲၤညီလၢ ကစၢ်စီၤပၤအိၣ်နီတဘျီဖိဧၢ, တထံၣ်ညါန့ၣ်ဒီးပှၤမၤတသ့ပှၤမၤတဘၣ်ဘၣ်, ဒီးပှၤပျဲဝဲနုာ်ဝဲဒၣ်န့ၣ်နီၤ, တုၤလၢပှၤပျဲဝဲနုာ်အီၤတဘျီညါန့ၣ်ဒီး အဝဲလဲၤဒၣ်လၢ တဲကစၢ်စီၤပၤအိၣ်န့ၣ်, ဝဲလဲၤဝဲဒၣ်လၢကစၢ်စီၤပၤအိၣ်န့ၣ် ဒီးဝဲဘါလီၤဒၣ်လၢ တဲကစၢ်စီၤပၤန့ၣ်, ဝဲဘါလီၤဝဲဒၣ်ကစၢ်စီၤပၤန့ၣ် ဒီးတမ့ၢ်ဘၣ်အံၤ တဲဝဲကစၢ်စီၤပၤဧၢနီၤ, ခဲမုၢ်ဆ့ၣ်န့ၣ်နီၤ နဖိတဒါန့ၣ်နီၤ မၢလၢနလဲၤဟးလၢအအိၣ်နီတဘျီဖိနၤတဲဝဲ, ဒီးယကဘၣ်လဲၤမၤမတၤဒုလဲၣ်နၤ ယဖိတဒါဒီး ဒီးတဲဝဲယကဘၣ်လဲၤမၤဒီးမတၤဒုလဲၣ်နၤလၢယဖိတဒါအိၣ်န့ၣ်, သ့ၣ်ညါဝဲလဲၣ်နၤ နဖိတဒါဒုမၢလၢနလဲၤဟးအိၣ်နီတဘျီဖိဝဲဒၣ်, အပှၤအံၤတဲဝဲ, ယဖိဒီးကဘၣ်ဟဲဟးလၢယအိၣ်ဟီဒီး, အဲၣ်ဒိးထံၣ်ယၤဒီး ယကဘၣ်လဲၤလၢအအိၣ်နီၤ ပှၤလၢတက့ၤတဲဒၣ် ယလဲၤဒုတမုာ်ဘၣ်နီၤ ဒီးတဲဝဲ နလဲၤမ့ၢ်တမုာ်ဒီး တဘၣ်တၢ်နီတမံၤဘၣ် ဒီးယက့ၤတဲကျၢၤဘၣ်န့ၢ်နၤနီၤ. ပှၤတထံၣ်ညါန့ၣ် ဒ်သိးလၢပှၤဒူဖိပှၤတဝီဖိတဂၤန့ၣ်ဟီဒုနီၤ, အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲဒူပူၤတဝီပူၤန့ၣ် ဟးက့ၤတုၤဝဲဒၣ်လၢဒူပူၤတဝီပူၤတဘျီညါန့ၣ်နီၤ, အဝဲလဲၤတဲဝဲဒၣ်လၢနတဲ ဒ်သိးလၢနတဲဖိၣ်ဃဲဖးသွဲၣ်လးန့ၣ်, လဲၤတဲဒၣ်ဖိၣ်ဃဲဖးသွဲၣ်လးန့ၣ် တမ့ၢ်ဘၣ် တဲဝဲခွါဖိနီၤ, မ့ၢ်ဘၣ်ဃးလၢနမံၤပှၢ်တၢ်ဒုးကိးဒုတန့ၢ်ဘၣ်တဲဝဲ, ဒ်သိးလၢနမါဒုးမ့ၢ်အဲၣ်ဒိးထံၣ်အီၤန့ၣ် ဒီးနမါဒီးကဘၣ်လဲၤလၢနတဲလၢအအိၣ်လီၤ. တထံၣ်ညါဒုးဖးသွဲၣ်လးဒုးမၤတသ့မၤတဘၣ်ဘၣ်, ကဲ, မ့တမံၤမ့တမံၤနီၤလၢခဲမုၢ်ဆ့ၣ်မးဒီး, ယမ့ၢ်ဘၣ်လဲၤလၢအအိၣ်ဒီးတဲဝဲယကလဲၤလၢအအိၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲ ဖိၣ်ဃဲဖးသွဲၣ်လးဒီးအမါန့ၣ် တဲလိာ်သးန့ၣ် ပှၤတဲဝဲတမ့ၢ်ဘၣ်အံၤနီၤ ပှၤမုၢ်ပှၢ်ဧၢနီၤ, ဒ်သိးလၢမိၢ်လၢပၢ်ဒုးနီၤ ပှၤတဲဝဲတဟဲလၢပအိၣ်ဘၣ်, မ့တမံၤမ့တမံၤဂ့ၤနီၤ ပမ့ၢ်ဘၣ်လဲၤလၢအအိၣ်ဒီး ပကလဲၤဒၣ်ဝဲနီၤ ဝဲဟူးထီၣ်ဝဲဒၣ်လၢ ဒီးမိၢ်ဝၤခံဂၤန့ၣ်နီၤ လၢတၢ်အဲၣ်တၢ်ကွံအပူၤန့ၣ်နီၤ, အဝဲဒိးထီၣ်ဝဲဒၣ်ဒီးအလ့ၣ်န့ၣ်ဒုး အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဟီဒုးနီၤ, အဝဲလဲၤဝဲဒၣ်တုၤလၢနတဲလၢအပၢ်အိၣ်န့ၣ်နီၤ, ဖဲလၢဝဲလဲၤတုၤလၢအပၢ်အိၣ်တဘျီညါဝဲန့ၣ်နီၤ ပှၤနီၤ, အပၢ်ပျဲၢ်ဖိဘီၣ်ဖိန့ၣ် အတၢ်ကးအီၤ ဒီးဖဲလဲၣ်နၤ နကလဲၤဖဲလဲၣ်နၤ တဲဝဲ ဖိဒိၣ်မုၣ်ဖိဒိၣ်ခွါခံဂၤ တမ့ၢ်ဘၣ်တဲဝဲ, သးကလဲၤညီလၢကစၢ်စီၤပၤအိၣ်နီတဘျီဖိဝဲနၤတဲဝဲ, နကလဲၤလၢကစၢ်စီၤပၤအိၣ်ဒုးနီၤ နကလဲၤဃုဒီးမနုၤဒုးလဲၣ်, တဲဝဲ သးတၢ်လိၣ်သးတၢ်ထးအိၣ်မးဒီးသးလဲၤတဲဝဲ, သးတၢ်လိၣ်သးတၢ်ထးမ့ၢ်အိၣ်နီၤလံ တက့ၤတဲဝဲသးတလဲၤဘၣ်, ကဲ, မ့တမံၤမ့တမံၤအီၤန့ၣ်ဒီး နမ့ၢ်လဲၤနီၤတဖျါဖိဒုးနီၤ နကဘၣ်ဟးက့ၤထီၣ်လီၤ. တဲဝဲသးလဲၤဒုးတယံာ်ဘၣ် သးကလဲၤတဖျါဖိ, သးကလဲၤတဖျါဖိန့ၣ်ဒီး တဲဝဲသးကဟးက့ၤထီၣ်လီၤနီၤ. အဝဲလဲၤနုာ်လီၤဒၣ်လၢတဲကစီၤပၤနူၢ်ပူၤန့ၣ်နီၤ, တုၤလၢအဝဲလဲၤနုာ်လီၤဝဲဒၣ်လၢကစီၤပၤနူၢ်ပူၤတဘျီညါဝဲန့ၣ်, အဝဲလဲၤဃီၤဒၣ်လၢတဲလၢအပၢ်အိၣ်န့ၣ်, ဝဲလဲၤဃီၤဒၣ်လၢအပၢ်အိၣ်န့ၣ်ဒီး အဝဲဘါလီၤဒၣ်အပၢ်န့ၣ်နီၤ ပှၤနီၤ, မ့မ့ၢ်လၢအပၢ်ဒီးကွၢ်နီၣ်အဖိမုၣ်တဘၣ်ဒၣ်နီၤ, ဒီးတၢ်တဂၤဒီးသးဖိမုၣ်မၢ ဒီးတဲဝဲအဖိမုၣ်န့ၣ် ဒီးနဟးက့ၤလၢယအိၣ်ဘၣ်လဲၣ်နၤတဲဝဲ, ပၢ်ဧၢ တမ့ၢ်ဘၣ် သးအဲၣ်ဒိးထံၣ်နၤယ့ဒီး, မ့တမံၤမ့တမံၤဒီး ဆိကမိၣ်လၢယကမၢလၢနလဲၤဟးလၢဘၣ်ဃးလၢနတဲလၢယဟံၣ်လၢယဃီတဘျီယ့, အါ တဲဝဲနဟံၣ်နဃီဒုးနီၤ သးလဲၤဒုးတသ့ဒံးဘၣ်နီၤ, မ့တမံၤမ့တမံၤဒုးနီၤ တလိၣ်လိၣ်သးကလဲၤနီၤ, သးကမၢနီၤဆိလၢသးပျဲၢ်ဖိသးဘီၣ်ဖိဒီးလဲၤကွၢ်ဒီးဝံၤမးတဲဝဲ, ခဲကိးဒုးနဟံၣ်နဃီဒုးဂ့ၤဧါတဂ့ၤဧါဒုးနီၤ ပှၤတဲဝဲ, နဟံၣ်နဃီမ့ၢ်တဂ့ၤဘၣ်နီၤ လ့ၤတက့ၤတဲဝဲသးတလဲၤဘၣ်နီၤ. တထံၣ်ညါလီၤန့ၣ် အဖိမုၣ်ဒီးနတဲဒၣ်မၤဖိၣ်ဃဲဖးသွဲၣ်လးန့ၣ်ဒုးနီၤ, မၤတဘၣ်ဘၣ် ဒီး, မ့တမံၤမ့တမံၤနီၤ နမ့ၢ်အဲၣ်ဒိးလၢနပျဲၢ်ဒီးအလဲၤဟးဆိဒီးတဲဝဲနမၢယၤနီၤ. တထံၣ်ညါန့ၣ် ဝဲကိးဒၣ်လၢနတဲအပျဲၢ်န့ၣ်နီၤ, ဝဲကိးဝဲဒၣ်အပျဲၢ်န့ၣ် ကဲ ပျဲၢ်ဖိဘီၣ်ဖိ, ခါက့ၤန့ၣ်နဟဲဃီၤဝဲလၢယအိၣ်တထံၣ်နီၤ, ဒီးမ့တမံၤမ့တမံၤအီၤန့ၣ် ဒီးခဲကိးမးတဲဝဲ, နလဲၤပျးဘၣ်ဃးလၢနီၤ ယဖိမုၣ်ဒီးအခံန့ၣ်နီၤ လၢအဒၢးန့ၣ်တဲဝဲ, န နလဲၤကွၢ်ကၠူပၠးတထံၣ် မ့ၢ်ဘၣ်ဃးလၢအဟံၣ်လၢအဃီဒီး မ့ၢ်အဂ့ၤတမီၢ်လဲၣ်န့ၣ် တဲဝဲ, မ့ၢ်ခဲကီးဒီး ယမ့ၢ်လဲၤဒီး ယအိၣ်တသ့ ယအီတသ့ဘၣ်ဒီး ပှၤတဲဝဲ ယမၤတပ့ၢ်ဘၣ်နီၤ. ဒီးကန့ၣ်ဒီး မ့တမံၤမ့တမံၤဂ့ၤဒီး သးကလဲၤကွၢ်ပာ်ဒၣ်ဒီးဝံၤမးဒီး နမ့ၢ်ဘၣ်လဲၤဒီး တဲဝဲလဲၤနီၤ. မ့မ့ၢ်ကန့ၣ်ကန့ၣ်ယါနီၤ ဝဲတဲဒၣ်ပၢ်န့ၣ် ပၢ်ဧၢ တဲဝဲ, မ့တမံၤမ့တမံၤဒီး တဲဝဲ ခါက့ၤန့ၣ်နီၤ သးကဘၣ်က့ၤဆိလီၤနီၤ. တဲဝဲနမ့ၢ်က့ၤတက့ၢ်နီၤ. ပှၤတထံၣ်ညါန့ၣ် ဝဲဘါလီၤဝဲဒၣ်အပၢ်ဒီးဝံၤနီၤ. ဘါလီၤဝဲဒၣ်အပၢ်ဝံၤတဘျီညါန့ၣ် ဝဲတဲဒၣ်ဖုပှၢ်ဧၢ ကဲပက့ၤတခီနီၤ. တထံၣ်ညါန့ၣ် ဝဲက့ၤထီၣ်ဝဲဒၣ်လၢနတဲနူၢ်ချၢန့ၣ်နီၤ. ဝဲက့ၤထီၣ်ဝဲဒၣ်လၢနူၢ်ချၢတဘျီညါန့ၣ်နီၤ ပှၤနီၤ တထံၣ်ညါန့ၣ် မ့မ့ၢ်ဒ်သိးလၢ တဲကစီၤပၤပျဲၢ်ဖိဘီၣ်ဖိန့ၣ်ဟီဒီး အဝဲလဲၤပၠးတၢ်ခံဖဲန့ၣ်တဂၤယဲနီၤ. အဝဲလဲၤလဲၤလဲၤနီၤ အဝဲလဲၤတုၤညီတစ့ၢ်ဖိအံၤနီၤ အဝဲဒၣ်ဝဲလဲၤတုၤနီၤ. တုၤလၢဝဲလဲၤတုၤတဘျီညါနီၤ ပှၤနီၤ ကစီၤပၤပျဲၢ်ဖိဘီၣ်ဖိကွၢ်န့ၣ်အ့ဒီး ခူဝ့ၢ်တဖျၢၣ်ဒုးနီၤ နထိၣ်သတြီၤဒီးအပၢ်ဝ့ၢ်တဘၣ်ဝဲလံနီၤ. ဂ့ၤဒိၣ်နီၢ်မ့ၢ်ဒံး နတဲအပၢ်ဝ့ၢ်နီၤ ခံစးသၢစးမးတကးဒံးဒီး အံၤဒီးတဲဝဲတၢ်တဖျၢၣ်ဒုး အကဲဒၣ်နဝ့ၢ်အီၤဖိဒိၣ်မုၢ်, ဒီးတၢ်တဖျၢၣ်ဒုး ကဲဒၣ်သးဝ့ၢ်လီၤမုၢ်တဲဝဲ. အိၣ်တဲဝဲ နဝ့ၢ်တဖျၢၣ်ဒိၣ်နီၢ်မ့ၢ်ဒံး နပၢ်ဝ့ၢ်တခံဘျီသၢဘျီညါမုၢ်, သ့ၣ်ညါဘၣ်နီၤ မ့ၢ်ဒိၣ်အဆံးအဒုးနီၤ သးတကျၢၤယံၤဘၣ်တဲဝဲ. ပှၤတထံၣ်ညါန့ၣ် ဝဲဟဲကွၢ်ဝဲဒၣ်ဒုးဝံၤလံနီၤ. ကွၢ်ဝဲဒၣ်ဝံၤတဘျီညါန့ၣ် ဝဲတဲဒၣ်လၢနတဲဒ်သိး အကဲဒၣ်နတဲစီၤပၤဖိမုၣ်တဒါန့ၣ် ဒီးခါက့ၤန့ၣ်ဒုး တဲဝဲသးကဘၣ်က့ၤတဲကျၢၤဘၣ်လၢနပၢ်လီၤနီၤ. ခဲကီးဒုးနပၢ်ဒုးနီၤ ဝဲတနာ်ဝဲယၤဘၣ်နီၤ. ဒီးနီၤ မ့တမံၤမ့တမံၤဒီးနက့ၤဒီးလ့ၣ်တခိၣ်အံၤနီၤ. အဝဲဟးက့ၤဒီးဝဲဒၣ်ဒီးနတဲလ့ၣ်တခိၣ်အံၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအကစၢ်စီၤပၤခူဝ့ၢ်န့ၣ်, တုၤလၢအဝဲဟးက့ၤတုၤလၢကစၢ်စီၤပၤခူဝ့ၢ်တဘျီညါန့ၣ်ဒီး အဝဲဟးက့ၤတဲဝဲဒၣ်ကစၢ်စီၤပၤန့ၣ်, ကဲ အဒုးတဲဝဲကစၢ်စီၤပၤဧၢနီၤ, ပှၤအံၤတဲဝဲနလဲၤကွၢ်စူၣ်ပၠးလၢတဲဝဲနဖိတဒါတၢ်န့ၣ် အဝ့ၢ်တထံၣ်တဲဝဲ, နဖိတဒါဝ့ၢ်န့ၣ်နီၤ နထိၣ်သတြီၤဒီးနဝ့ၢ်တဘၣ်ဘၣ်တဲဝဲ, အဝ့ၢ်တဖျၢၣ်န့ၣ်ဒုးနီၤ လီၤဘီလီၤမုၢ်နီၤ ဝဲန့ၣ်ဒုး နတဘၣ်လိၣ်တဲလၢၤဘၣ်နီၤ, ဒိၣ်နီၢ်မ့ၢ်ဒံးလၢနဝ့ၢ်န့ၣ်နီၤ ခံစးသၢစးဒ်အ့ဟ့နီၤ, အမ့ၢ်ယၤပျဲၢ်ဖိဘီၣ်ဖိနတဲန့ၣ် အလၤတမ့ၢ်နီၤဘၣ်လဲၣ်နီၤ. ကဲ မ့တမံၤမ့တမံၤဒုးတဲဝဲခါက့ၤန့ၣ်နီၤ, အကဲတလိၣ်လၢနမၤယံာ်မၤနီၢ်သးလၢၤဘၣ် ဒီးနလဲၤပၠးယခံခါက့ၤန့ၣ်, ဒီးတဲဝဲ သးမ့ၢ်ဘၣ်လဲၤပၠးနခံဒီး သးကလဲၤပၠးနခံနီၤ. အဝဲဟူးထီၣ်ဝဲဒၣ်ဒီး အဝဲဟဲပၠးဒၣ်လၢအပျဲၢ်ဖိဘီၣ်ဖိခံန့ၣ်နီၤ, အဝဲဟဲဒၣ်လၢ နတဲလ့ၣ်ပူၤနီၤ, အဝဲဟဲဟဲနီၤ တဖျၢၣ်ဖိန့ၣ်ဒုး ဝဲဟဲဒုးတုၤနၤနီၤ. တုၤလၢဝဲဟဲတုၤတဘျီညါဝဲန့ၣ်နီၤ ပှၤတထံၣ်ညါဝဲန့ၣ် စီၤပၤကွၢ်န့ၣ် အၢနီၤ ဖိအီၤခးအီၤလၢဒီး အ့ ဒီးယဖိမုၣ်ဝ့ၢ်တဖျၢၣ်ဒုးမ့ၢ်န့ၣ်နီၤ, ဒ်သိးလၢနီၤ သးပျဲၢ်က့ၤတဲသးဒုးမ့ၢ်ညီတပှၢ်တၢၢ်နီၤ ပှၤတဲဝဲ, ဝ့ၢ်ဒိၣ်ဝ့ၢ်ထီတမီၢ်န့ၣ်နီၤ တထံၣ်ဘၣ်နီတဘျီဘၣ်နီၤ. တထံၣ်ညါန့ၣ် ဝဲလဲၤတုၤဝဲန့ၣ် အဖိမုၣ်န့ၣ်နီၤ တသးဒိၣ်တသးဟ့နတဲအပၢ်ဘၣ်နီၤ, ဝဲကိးထီၣ်ဒၣ်နတဲအပၢ်လၢ နတဲလၢဒၢးပူၤဒီးနီၤ ပှၤတထံၣ်ညါန့ၣ်နီၤ ဝဲကိးထီၣ်ဒၣ်လၢအပၢ်လၢဒၢးပူၤဒီးမၤန့ၢ်ဝဲဒၣ်ဒီးမ့ၤဖိထံဖိန့ၣ်နီၤ ပှၤနီၤ အပၢ်န့ၣ်နီၤ အီၣ်မ့ၤအီထံဝံၤတဘျီညါဝဲန့ၣ်ဒီး အဝဲတဲဒၣ်ဖိမုၣ်န့ၣ် ပှၤတဲဝဲဖိမုၣ်ဧၢနီၤ, နၤဒုးတဲဝဲ ဒ်သိးလၢနဝၤန့ၣ်နီၤ ကဘၣ်ကဲက့ၤစီၤပၤလၢနလီၢ်ဒီး နၤဒုးနကဘၣ်ကဲထီၣ်က့ၤလၢ ဒ်သိးလၢနီၢ်ပၤမုၣ်လီၤတဲဝဲ. အၢ ဒီးသးကဲလၢနီၢ်ပၤမုၣ်တသ့ဝဲလဲၣ်. အါ နကဲသ့ဝဲနီၤ နခူနဝ့ၢ်တဒိၣ်နီၢ်မ့ၢ်ဒံးလၢသးဝ့ၢ်ဒံးခံစးသၢစးဒံးဒီး ကယဲၢ်မ့ၢ်လၢပှၤဒူဖိပှၤတဝီဖိအိၣ်လၢဒူပူၤတဝီပူၤသ့ၣ်တဖၣ်န့ၣ်ဒုး သးမၢလီၤလၢသးပျဲၢ်ဖိသးဘီၣ်ဖိနီၤ လဲၤကိးန့ၢ်နၤတဲဝဲ, မၢဟးက့ၤပၢခူဟးက့ၤပၢဝ့ၢ်နီၤ, မၢဟးက့ၤကဲန့ၢ်က့ၤလၢနပျဲၢ်ဖိနဘီၣ်ဖိလၢအံၤတဲဝဲ. အၢ ဒီးနီၤ တထံၣ်ညါဝဲန့ၣ် ဒ်သိးလၢနတဲ ကစီၤပၤပျဲၢ်ခီၣ်ထံးတၢ်န့ၣ် အဝဲလဲၤလီၤဝဲဒၣ်လၢနတဲဒူပူၤတဝီပူၤန့ၣ် အဝဲလဲၤလီၤဝဲဒၣ်လၢဒူပူၤတဝီပူၤဒီး အဝဲလဲၤတဲဘၣ်ဝဲဒၣ်လၢနတဲပှၤဒူဖိပှၤတဝီဖိန့ၣ်, အဝဲလဲၤတဲဘၣ်ဝဲဒၣ်ပှၤဒူဖိပှၤတဝီဖိန့ၣ် ကဲ ခါကန့ၣ်နီၤ မတၤလၢအဲၣ်ဒိးကဲစီၤပၤပျဲၢ်ဖိဘီၣ်ဖိလဲၣ် မတၤလၢအဲၣ်ဒိးကဲစီၤပၤပျဲၢ်ဖိဘီၣ်ဖိလဲၣ်န့ၣ် ခါကန့ၣ်နီၤ ပှၤအံၤနီၤ ကစီၤပၤဒုးအိၣ်ဝဲဒၣ်တဂၤနီၤ လိၣ်ဘၣ်ဝဲဒၣ်အပျဲၢ်ဖိဒုးနီၤ ဒီဒူၣ်ဒီထၢလီၤနီၤ. အၢ ဒီးပှၤဒူဖိပှၤတဝီဖိနၢ်ဟူဝဲဒၣ်ဖဲန့ၣ်ဆၢကတီၢ်တဘျီညါန့ၣ်ဒုး စီၤပၤပျဲၢ်ဖိဘီၣ်ဖိဒုးနီၤ ပှၤအဲၣ်ဒိးကဲဒီဒူၣ်ဒီထၢယၤနီၤ. ပှၤဒူဖိပှၤတဝီဖိသ့ၣ်တဖၣ်န့ၣ် နဃုာ်ဒီးနတဲဒီးဒိၣ်ဒိၣ်ဒီးပြံပြံဒီးသွါသွါ ပလဲၤညီကိးဒံနီၢ်ဂၤဒဲးနီၤ. လဲၤညီကိးဒံနီၢ်ဂၤဒဲးန့ၣ်နီၤ လဲၤလဲၤဒီးလဲၤတုၤလၢနတဲ ဖိၣ်ဃဲဖါသွဲၣ်လးအခူဝ့ၢ်န့ၣ် တုၤလၢလဲၤတုၤဒၣ်လၢဖိၣ်ဃဲဖါသွဲၣ်လးအခူအဝ့ၢ်တဘျီညါန့ၣ်ဝဲန့ၣ် ဖိၣ်ဃဲဖါသွဲၣ်လးထံၣ်လီၤတဘျီညါန့ၣ်နီၤ ပှၤနီၤ ဖိၣ်ဃဲဖါသွဲၣ်လးဒုးသူၣ်ခုသးခုဝဲဒၣ်ဒိၣ်မး အ့ တထံၣ်ညါဒီးနီၤ ပှၤ သးအိၣ်ထီၣ်မးဒီးသးပျဲၢ်ဖိသးဘီၣ်ဖိလံမုၢ်နီၤ. တုၤလၢအပၢ်န့ၣ် ဃုကိးန့ၢ်အပျဲၢ်ဖိဘီၣ်ဖိဝံၤလၢတဘျီညါဝဲန့ၣ် အပၢ်တဲအီၤနီၤ မ့ၢ်ဘၣ်ဃးလၢ တၢ်လီၢ်တလီၢ်ဒီး နပၢခူနပၢဝ့ၢ်က့ၤနၤန့ၣ် တဲဝဲ ဒ်သိးလၢပၢ်ကစၢ်ခူပၢ်ကစၢ်ဝ့ၢ်န့ၣ်နီၤ ပၢ်ကစၢ်ဒုးကပၢလီၤ ဂ့ၤလံ တဲဝဲ မ့မ့ၢ်ကန့ၣ်ဒုးတဘၣ်တၢ်နီတမံၤဘၣ်နီၤ. အပၢ်န့ၣ်နီၤ ဟဲမၢလီၤဟဲတဲကျၢၤဘၣ်ဒီးဝံၤလၢာ်လံ. တုၤလၢအပၢ်ဟဲတဲကျၢၤဘၣ်ဟဲမၢလီၤဝံၤလၢာ်တဘျီညါန့ၣ်အီၤန့ၣ် အပၢ်န့ၣ်ဟးက့ၤဝဲဒၣ်န့ၣ်နီၤ ဒ်သိးလၢနတဲ ဖိၣ်ဃဲဖါသွဲၣ်လးန့ၣ် ဒီးအခူဝ့ၢ်ဖဲန့ၣ်အီၤန့ၣ် အကစၢ်ပၢက့ၤဝဲဒၣ်န့ၣ်နီၤ. အကစၢ်ပၢက့ၤဝဲဒၣ်န့ၣ်နီၤ ပှၤအိၣ်ထီၣ်က့ၤဝဲဒၣ်ဒီးပျဲၢ်ဖိဒီးဘီၣ်ဖိနီၤ တအီၣ်ဘၣ်လၢနတဲဖှီၣ်ဖှီၣ်နးနးလၢၤဘၣ်နီၤ. ဒီမါဝၤခံဂၤန့ၣ်ဒီး အိၣ်က့ၤဝဲဒၣ်လၢတၢ်အဲၣ်တၢ်ကွံအပူၤနီၤ လဲၤထီၣ်လဲၤထီဝဲဒၣ်ဒီးနတဲဒီးကတၢၢ်ဝဲဒၣ်ဖဲလီၤနီၤ. ဖိၣ်ဃဲဖါသွဲၣ်လးနီၤ လၢအဲၣ်ဘၣ်ဒီးစီၤပၤဖိမုၣ်သဒါ အဂ့ၢ်အကျိၤနီၢ်ကတၢၢ်ဖဲအံၤလီၤနီၤ. သးခုစံးဘျုးဘၣ်က့ၤ မုၢ်ဂၤဖးတံၢ် ဖံဖံဖံဖု ကိးဒံနီၢ်ဂၤဒဲးနီၤ. တၢ်တဲဖိတဖျၢၣ်န့ၣ်နီၤ ဘၣ်သ့ၣ်သ့ၣ်ဒီးကဖုၣ်တစဲးဖိ ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ်နီၤ. ဒိးသန့ၤထီၣ်သးလၢပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ် မ်ယွၤကဆိၣ်ဂ့ၤသု မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤနီၤ. ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.